အဆိန့ၣ် သးခုဒီးစံးဘျုးစံးဖှိၣ်ဘၣ် ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. မ့ၢ်လၢတၢ်ဆၢကတီၢ်ဘၣ်လံအဃိဒီး ပကလဲၤသကိးဆူပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအဆၢကတီၢ်န့ၣ်လီၤ. ဟဲသးဝံၣ်သကိးယွၤတက့ၢ်. သးခုဒီးကိးထီၣ်သကိးပတၢ်အုၣ်က့ၤခီၣ်က့ၤအလၢၢ်တက့ၢ်. လဲၤသကိးဆူအမဲာ်ညါ အိၣ်ဒီးတၢ်စံးထီၣ်ပတြၢၤ, ဒီးကိးထီၣ်သကိးအိၣ်ဒီးတၢ်သးဝံၣ်တက့ၢ်. အဂ့ၢ်ဒ်အံၤ, ယွၤမ့ၢ်ကစၢ်ဖးဒိၣ်, ဒီးစီၤပၤဖးဒိၣ်တဂၤလၢကစၢ်ခဲလၢာ်အဖီခိၣ်လီၤ. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးစံးဖှိၣ်ဘၣ် ပၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဃုနံၤဃုသီ ပလဲၤခီဖျိအီၤပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်န့ၣ်လီၤ. တကးဒံးဘၣ် ပဒိးန့ၢ်ဘၣ်ဝဲမုၢ်ဂီၤဃံလၤအသီတနံၤ ဒီးပလၢပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်, တကးဒံးဘၣ်ဒ်အမ့ၢ်ဝဲ ကစၢ်အမုၢ်ဘှံးနံၤစီဆှံအသိး, ပဝဲကစၢ်ဖိမုၣ်ဖိခွါသ့ၣ်တဖၣ် လၢသးတဖျၢၣ်ဃီလီၤပၢ်ဧၢ, ပအိၣ်ဘၣ်လၢကစၢ်အခီၣ်ထံးမဲာ်ညါအဃိ, တၢ်ဘျုးဒိၣ်နီၢ်မး, စံးဘျုးစံးဖှိၣ်ဘၣ်ပၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါလၢအိၣ်လၢကစၢ်အခီၣ်ထံးမဲာ်ညါကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးပၢ်ဧၢ, မုၢ်ဂီၤနၣ်ရံၣ်ဆိၣ်ဂ့ၤဘၣ်စ့ၢ်ကီးဒံး ပတံၤသရၣ် လၢအဝဲကဟ့ၣ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အိၣ်သးစ့ၢ်ကီး, ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤထူးထူးတီၤတီၤ, ဒီးပတၢ်သးဝံၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤ ကမ့ၢ်တၢ်လုၢ်လၢဘၣ်ကစၢ်သးဘိယွၤအသးဂီၤဆိၣ်ဂ့ၤပှၤ, ဒီးတၢ်ထုကဖၣ်သကွံာ်ကညး ကမ့ၢ်ဒၣ်ဝဲ တၢ်လုၢ်ဆိးကဲနၢမူလၢထီၣ်ဘးဆူ ပၢ်ကစၢ်သးဘိယွၤအဂီၢ်ပၢ်ဧၢ, ဝံသးစူၤလီၤ ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိး ဘၣ်ဆိးကါစ့ၢ်ကီး လီၤမ့ၣ်အူစဲးဖီကဟၣ် line connection သ့ၣ်တဖၣ်န့ၣ်လီၤ. ပၢ်ဧၢ, ဝံသးစူၤဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ဒီးပၢ်ဧၢ, ပဒိးအၢၣ်လီၤက့ၤတၢ်ခဲလၢာ် တၢ်ကိးမံၤကိးမျိုးဒဲးမ့ၢ်ဂ့ၤ, ပနီၢ်ခိပနီၢ်သး ပနၣ်ရံၣ်ပဆၢကတီၢ် လၢကစၢ်သးဘိယွၤအစုပူၤလၢလၢပှဲၤပှဲၤန့ၣ်လီၤ. ပၢ်ဧၢ, ဝံသးစူၤလီၤ အိၣ်ဒီးပှၤ, ပၢပှၤဆှၢပှၤ ထူၣ်စုနဲၣ်ကျဲပှၤ ဆိၣ်ဂ့ၤပှၤ, လၢပခိၣ်သးဘိယ့ၣ်ၡူးခရံာ်မံၤ ပဃ့နၤဒီးပစံးဘျုးနၤလီၤပၢ်ဧၢ, အၤမ့ၣ်. ပဝဲကိးဒံးနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤလၢထါအသီန့ၣ် 441, ထါအသီန့ၣ် 441, ပျဲနမ့ၣ်အူဒၢကပီၤထီၣ် အိၣ်ဝဲဒၣ်သၢဆၢ, ဝံသးစူၤ ပကသးဝံၣ်အီၤကိးဆၢဒဲးန့ၣ်တက့ၢ်. ယွၤတၢ်သးကညီၤကပီၤထီၣ်, လူၤထူလီၤဟဲကပီၤ, ဘၣ်ဆၣ်အဝဲအံၤကွၢ်က့ၤပှၤ လၢတၢ်ဂီၤကွဲၤကွဲၤ, နမ့ၢ်အိၣ်ဒီးကပီၤထီၣ်, စ့ၢ်ကီးဖျိလၢပှၤကညီ, ကမီၤဖိလၢအဂ့ၤမၤစၢၤ, လၢကမီၤပူၤဖျဲးက့ၤအီၤ. ဘျုးဒိၣ်နီၢ်မး, စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ်စီဆှံကိးဒံနီၢ်ဂၤဒဲး လၢတၢ်အိၣ်စံးထီၣ်ပတြၢၤကစၢ်သးဘိယွၤမ့ၢ်ဂ့ၤ, သရၣ်မုၣ်ဘူၣ်ဂ့ၤထူလၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤ ကစၢ်သးဘိယွၤလၢဖိပလံၤသူၣ်စၢ်သးဘီၣ်သ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးတနီၤမးန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ဖိပလံၤသူၣ်စၢ်သးဘီၣ်သ့ၣ်တဖၣ်ကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤကစၢ်သးဘိယွၤမ့ၢ်ဂ့ၤ, ဃုာ်ဒီးပှၤလၢထူၣ်စုနဲၣ်ကျဲပခိၣ်ပနၢ်သရၣ်သရၣ်မုၣ်သ့ၣ်တဖၣ်မ့ၢ်ဂ့ၤ, ဃုာ်ဒီးပှၤလၢဒ့တၢ်အူတၢ်သ့ၣ်တဖၣ်မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. အခဲအံၤန့ၣ် ပကဖးဒိကနၣ်လံာ်စီဆှံတဆၢ, ဖျါဖဲယိၤဟၣ်အဆၢဒိၣ် 15 အဆၢဖိ 16, လံာ်ယိၤဟၣ်အဆၢဒိၣ် 15 အဆၢဖိ 16. သုဃုထၢလံယၤတမ့ၢ်ဘၣ်, မ့ၢ်ယဃုထၢလံသု, ဒီးပာ်လီၤသု, ဒ်သိးသုကလဲၤသးထီၣ်, ဒီးသုတၢ်သးကအိၣ်ကဆိး, ဒ်သိးဖဲဒၣ်သုဃ့တၢ်လၢယမံၤလၢပၢ်န့ၣ်ဒီး, အဝဲဒၣ်ကဟ့ၣ်လီၤသုလီၤ. မုၢ်ဂီၤနၣ်ရံၣ်အံၤ ပှၤလၢက့ၤခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်သးသ့ၣ်တဖၣ်မ့ၢ်ဂ့ၤ, မ့ၢ်ဝဲဒၣ်ပတံၤသရၣ်ညိၣ်ထူန့ၣ်လီၤ. အခဲအံၤန့ၣ် ပဟ့ၣ်လီၤတၢ်ဆၢကတီၢ်လၢအဝဲအစုပူၤလၢလၢပှဲၤပှဲၤန့ၣ်လီၤ. အိၣ်လၢဂ့ၤကိးဂၤဒဲး, ယဟဲဘါယွၤဖဲအံၤတဘျုးဘျီ, ယကွၢ်ထီၣ်သရၣ်သမါယမ့ၢ်ဆိၣ်ဂ့ၤဆိၣ်ဝါလိာ်သးန့ၣ်, ဝဲ ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ဆိၣ်ဂ့ၤဆိၣ်ဝါလိာ်သးဒ်န့ၣ်, ယအိၣ်လၢတၢ်ဖီလာ်ဒီး ယကွၢ်ထီၣ်သရၣ်ယ တၢ်မုၢ်နံၤသးတစဲးတစဲး, ဘၣ်မနုၤအဃိလဲၣ်န့ၣ် ပဝဲဖိလၢကစိာ်ခိၣ်န့ၣ် ဆိၣ်ဂ့ၤဆိၣ်ဝါလိာ်ပသးထဲ ဂီၤလၢအဂ့ၤတခါလီၤ. ယသ့ၣ်နီၣ်ထီၣ်က့ၤလၢယဖိသၣ်တဂၤ, ဖိသၣ်တဂၤ လဲၤမၤလိတၢ်, အသရၣ်မုၣ်သိၣ်လိအီၤ ကမ္ဘာလုံးအကြောင်း, တၢ်လၢကမ္ဘာလုံးန့ၣ် ဟီၣ်ခိၣ်န့ၣ်ဖျၢၣ်တလၢာ်ဒီး ကမ္ဘာဆိုတာ လုံးတယ်တဲ့, ကမ္ဘာလုံးတယ်ဆိုတာ ဟဲက့ၤတုၤလၢယၤ ဖးဝဲလၢကမ္ဘာလုံးတယ်, ဒီး အပၢ်တဲအီၤ, ဘယ်သူကနင့်ကို ကမ္ဘာလုံးတယ်လို့ သင်ပြထားသလဲ, တဲဝဲဒ်န့ၣ်, ကမ္ဘာဆိုတာ ပြားတယ်, အဝဲဘၣ်တဲထွဲအပၢ်ဆံး, ကမ္ဘာပြားတယ်, ဒီးလဲၤတုၤလၢ ကၠိပူၤအသရၣ်မုၣ်တီၢ်, အက့ၤတုၤလၢဟံၣ် အပၢ်တီၢ်, ယံာ်ယံာ်မၤတဝါဘၣ်အဃိန့ၣ်ဒီး တဲဝဲဒ်လဲၣ်, ကမ္ဘာဆိုတာ အိမ်မှာပြားပြီးတော့မှ ကျောင်းမှာလုံးသည်, တဲဝဲဒ်န့ၣ်. ပကွၢ်က့ၤခ့ခါဆၢကတီၢ်ခဲအံၤတၢ်မၤသး, ယဲစ့ၢ်မးန့ၣ် ယအိၣ်လၢကစၢၢ်ခိၣ်န့ၣ် ယဆိကမိၣ်လၢဟီၣ်ခိၣ်န့ၣ်ကမ့ၢ်တၢ်ပျၢ်ကနၣ်ဒ်လီၤ. ဘၣ်ဆၣ်ခ့ခါခဲအံၤ ပကွၢ်က့ၤလၢတၢ်မၤသး ပှၤတကိးလၢ ဟီၣ်ခိၣ်ဒီဘ့ၣ်ဘၣ်, ကိးဝဲ ဟီၣ်ခိၣ်ဒီဖျၢၣ်, ပှၤကညီစၢဖှိၣ်န့ၣ် ကိးဝဲ Global Karen Baptist Fellowship, ဟီၣ်ခိၣ်ဒီဖျၢၣ်ဘျၢထံ တၢ်ရ့လိာ်မုာ်လိာ်ကရၢ, ကိးက့ၤဝဲဒ်န့ၣ် ဟီၣ်ခိၣ်ဒီဖျၢၣ်, ဟီၣ်ခိၣ်န့ၣ်မ့ၢ်တၢ်ဖျၢၣ်တလၢာ်လီၤ. မုၢ်တဂီၤအံၤ လံာ်စီဆှံလၢယဃုထၢထီၣ် လၢ ဖျါဖဲ ယိၤဟၣ် 15:16 န့ၣ်, သုဃုထၢလံယၤတမ့ၢ်ဘၣ်, မ့ၢ်ယဃုထၢလံသုဒီး ပာ်လီၤသုဒ်သိးသုကလဲၤသးထီၣ်လၢတၢ်သးအိၣ်ဆိးကအိၣ်ကဆိး, ဒ်သိးဖဲဒၣ်ဒီး ဖဲဒၣ်သုဃ့တၢ်လၢယမံၤလၢပၢ်န့ၣ်, ဒီးအဝဲဒၣ်ကဟ့ၣ်လီၤသုလီၤ. သင်တို့သည် ငါ့ကို ရွေးကောက်ကြသည်မဟုတ်။ ငါသည် သင်တို့ကို ရွေးကောက်သဖြင့်၊ သင်တို့သည် သွား၍ တည်ကြည်သောအသီးကို သီးမည်အကြောင်းနှင့်၊ ငါ၏နာမကို အမှီပြု၍ ခမည်းတော်ထံမှ တောင်းသမျှကို ရမည်အကြောင်း သင်တို့ကို ငါခန့်ထားမည်. မ့တမ့ၢ်လၢကစၢ်ယွၤဃုထၢပှၤဘၣ်ဒီး, ယဲယမ့ၢ်တၢ်ဒ်ယမ့ၢ်န့ၣ်, တမ့ၢ်လၢသုကထံၣ်ဘၣ်ယၤဒ်သိးဘၣ်. ယကတဲဆိယအိၣ်ယဆိးလီၢ်ကျဲ, ယတၢ်မၤလိမၤဒိး အဂ့ၢ်အကျိၤနီၤ, မ့ၢ်တဆီတဆီဘၣ်. ယဲယအိၣ်လၢကညီသုးလ့ၣ်ကစၢၢ်ဒီခိၣ်, တီသးမးတီသးဆံးဆံး, ယဲယမ့ၢ်ကဲဘါဖိ, ယအိၣ်ဖျဲၣ်တၢ်လၢကညီသုးလ့ၣ်ကစၢၢ်ဒီခိၣ်, သဝီတခါဆံ, ပကွၢ် ပထံၣ်ဘၣ်ထဲကစၢၢ်ကျိလီၤ. ကလံၤ, ပကွၢ်လၢမုၢ်ထီၣ်တကပၤ, လၢကလံၤစိးတကပၤ, ပထံၣ်ဘၣ်ထဲသ့ၣ်မုၢ်ဝၤဘိကစၢၢ်ကျိ, တၢ်လုၢ်တၢ်တြီၤထံကျိထံကွာ်သ့ၣ်တဖၣ်, ဒီးပမ့ၢ်ကွၢ်က့ၤလၢ မုၢ်နုာ်တကပၤ ပကထံၣ်ဘၣ် ကီၢ်ပယီၤစံၣ်ပျီဖးလဲၢ်, ဒီးပထံၣ်ဆိအဝဲ ကီၢ်လိာ်ကျိ လၢအမ့ၢ်စံတီမံး, ယွၤလၢလၢပျီခၢၣ်သး ဖဲမုၢ်လီၤနုာ်အဆၢကတီၢ်, မုၢ်အလွဲၢ်သ့ၣ်တဖၣ် ဆဲးလီၤဘၣ်အဝဲ ကီၢ်လိာ်ကျိထံကျိ အလွဲၢ်ဖျါထီၣ်ဝဲအကလုာ်ကလုာ်, ပပျၢ်ဃ့လၢဒိၣ်မးလီၤ. ပမ့ၢ်ကွၢ်က့ၤလၢကလံၤစိးတကပၤ ပကထံၣ်ဆိဃီၤ နီၢ်ဘူၣ်ဘီအကစၢၢ် လၢအမ့ၢ်သးနီၢ်ဝ့ၤသးနီၢ်ယံလီၤ. ယဲယအိၣ်ဖျဲၣ်ထီၣ်တၢ်လီၢ်ဖဲန့ၣ်လီၤ. ပကတဲဒီး တၢ်အိၣ်ဖျဲၣ်ထီၣ်အလီၢ် ထဲန့ၣ်လီၤ. ယမၤလိတၢ်တီၤဖုၣ်ကၠိ, ယဖျိထီၣ်ဂ့ၤဂ့ၤဘၣ်ဘၣ်, မၤလိတီၤခၢၣ်သးကၠိ, ဖျိထီၣ်ဂ့ၤဂ့ၤဘၣ်ဘၣ်လီၤ. ဒီးဖဲန့ၣ်အခါန့ၣ် န့ၣ်ဝ့ ဟံးန့ၢ်တၢ်စိတၢ်ကမီၤဒီး သ့ဝဲ ပြည်သူပိုင် ကၠိတၢ်မနုၤဆၢန့ၣ် သ့ဝဲခဲလၢာ်ခဲဆ့, ကီၢ်ပယီၤဒီတဘ့ၣ် ပာ်ဝဲ ပြည်သူပိုင် တၢ်ဖိတၢ်လံၤတၢ်မနုၤဆၢ ခဲလၢာ်ခဲဆ့န့ၣ် ပမၤလိ ပဖျိထီၣ် နံၤထီၣ်ဝံၤဒီး ပကလဲၤဆူတၢ်လီၢ်အဂၤတအိၣ်, ပဘၣ်ခိးဃီၤဆူတီအူ, မ့တမ့ၢ်ဆူသးနီၣ်ယံလီၤ. ဒီးဖဲအဆၢကတီၢ်န့ၣ် စးကူမးကူကၤလးန့ၣ် RC စီၤသီမး ယဲထီၣ်ဒၣ်လၢ RC Roman Catholic Mission အကၠိ, အဃိန့ၣ် ယကတိၤပှၤကညီကျိာ်တဘၣ်, ယကတိၤဘၣ်ဒၣ်ကဲဘါကျိာ်, အဝဲသ့ၣ်န့ၣ်သူဒၣ် Romanized, Roman figure ပကိးလၢ Roman အသင်္ကေတ, အဃိန့ၣ် မ့ၢ်လၢ Romanized Roman figure န့ၣ် ယကတိၤဘၣ်, ယဖးဘၣ်, ယသ့ၣ်ညါ ခဲလၢာ်ခဲဆ့ ယကျိာ်လီၤန့ၣ်, ယထီၣ်ဒံးဖဲန့ၣ် စီၤသီအိၣ်ထီၣ်ဝဲ private ကၠိ Saint Dominic High School ကိးဝဲ မိဘမဲ့ကယ်ဆယ်ရေးကျောင်း န့ၣ်, ယထီၣ်ဖဲန့ၣ် ယဖျိထီၣ်ဃိးတီၤတနံၣ်, ယဖျိထီၣ်ဃိးတီၤ 10 နံၣ်နီၤ, နာ်က့ဒီး ဘၣ်တၢ်ဖျိးကွံာ်ဝဲ Saint Dominic High School ဝဲန့ၣ်, ဒီးယဘၣ်က့ၤသူၣ်လီၤဆူတီအူဝ့ၢ်, တီအူဝ့ၢ်ဝ့ၢ်ဝဲအံၤနီၤ, ယတဲတုၤပူၤနီတဘျီဘၣ်, ယထီၣ်တီၤခၢၣ်သးကၠိ ယဖျိမးန့ၣ် ယတဲတုၤပူၤတီအူနီတဘျီဘၣ်, ယဲတုၤတၢ်လီၢ်တတီၤအံၤန့ၣ် တၢ်လီၤဆီဘၣ်ယၤအိၣ်အါမး, သနာ်က့ဒီး ယသးသယုၢ်ဘၣ်ဒၣ်ထဲ ယဟံၣ်အိၣ်လၢကစၢၢ်ခိၣ်, ယဒ့ဖိလၢကစၢၢ်ခိၣ်လီၤ. မုၢ်ဆ့ၣ်ထီၣ်ယကွၢ်ထီၣ်က့ၤ ယဒ့ဖိ ယသဝီဖိလၢကစၢၢ်ခိၣ်, ယသးသယုၢ်ဘၣ်ယၤ တယံာ်ဘၣ်ဒီး ယပျီၢ်ထီၣ်တစဲးတစဲးဖိန့ၣ်, မနုၤအဃိလဲၣ်န့ၣ် ယထံၣ်ဘၣ်ပိာ်မုၣ်ဖိတဂၤ, ပိာ်မုၣ်ဖိတဂၤန့ၣ် အတၢ်ရ့လိာ်သးဒီးယၤန့ၣ်ဂ့ၤမး, ဒီးတၢ်လၢယလိၣ်ဘၣ်အီၤသ့ၣ်တဖၣ် အဝဲမၤစၢၤန့ၣ်ခဲလၢာ်ခဲဆ့, ယသးသယုၢ်ဘၣ် ယဒ့ဖိလၢကစၢၢ်ခိၣ်န့ၣ် ဟါမၢ်န့ၣ်ဧါ, ဒီးယအိၣ်ပျီၢ်ထီၣ်က့ၤဖဲန့ၣ်, အိၣ်ပျီၢ်ဖဲန့ၣ်ဒီး မၤသးယံာ်ထီၣ်ယံာ်ထီၣ်ဒီး တၢ်ချံ တၢ်အဲၣ်ချံမဲထီၣ်လၢပသးပူၤဒီး ပအိၣ်တသ့အိၣ်တဘၣ်ဒီး ဘၣ်ဃ့အဲၣ်အီၤ, ယဃ့အဲၣ်အီၤဒီး အဝဲအဲၣ်ယၤအဂီၢ်လီၤ. ဒီးစးထီၣ်ဖဲန့ၣ်ဒီး ပမၤလိတၢ်ဂ့ၤန့ၣ် တလၢအသးဘၣ်ဘျိးဘၣ်ဒါလၢၤဘၣ်. တၢ်ဖးလံာ်ဖးလဲအစှၤလီၤ, စှၤလီၤတဘျီ ယရှု ယဖျိ 8 တီၢ် 10 နံၣ်နီၤ, ယရှု 9 တီၢ် 10 နံၣ် လၢအဝဲအံၤန့ၣ်အဃိလီၤ. တၢ်ဖးလံာ်ဖးလဲတအိၣ်လၢၤဘၣ်. ယရှု 9 တီၢ် 10 နံၣ်အဃိန့ၣ် ယမၤလိတၢ်တန့ၢ်လီၤ. ယဘၣ်ထွးထီၣ်ဆူတၢ်ချၢ, ဘၣ်ထွးထီၣ်ဆူတၢ်ချၢ ဘၣ်လဲၤဆူယိၤကီၢ်, ဆူကယၤကီၢ် တဘျီန့ၣ် ဖဲပအိၣ်တီအူကွၢ်အခါန့ၣ် အဝဲမ့ၢ်တထံၣ်ယၤတနံၤတဘျီန့ၣ် အိၣ်တသ့အိၣ်တဘၣ်, ယမ့ၢ်တထံၣ်အီၤန့ၣ် ယအိၣ်တသ့အိၣ်တဘၣ်, ဒီးတၢ်ဆၢကတီၢ်န့ၣ်လၢန့ၢ်ပှၤ, ဒီး ပဖးလံာ်ဖးလဲအဆၢကတီၢ်တအိၣ်, ပရှုဒီးပဟး, ယဲယဟးကွံာ် အစးသီန့ၣ် အဝဲကွဲးန့ၢ်အလံာ်, ဒီးသးသ့ၣ်နီၣ်ယၤကစီဒီမး, တယံာ်ဘၣ်ဒီး တၢ်ပရၢဟဲတုၤ အတဘ့ၣ်, အတၢ်ဖုၣ်ဖုၣ်ဖိလီၤ. အတၢ်ကွဲးအဝဲန့ၣ် တုၤခဲန့ၣ်ယသ့ၣ်နီၣ်ဒီး, ကွဲးလီၤဝဲဒ်လဲၣ်, ကိုယ်ရယ်, ချယ်ရီပန်းမွှေးမဲ့တစ်နေ့မှ အခုစီပြန်ခဲ့မယ်. ချယ်ရီပန်းဆိုတာ ဘယ်လိုဟာမျိုးလဲ, တစ်ခါမှမတွေ့ဘူး. အနံ့အသက် ဘယ်လိုလဲ, တစ်ခါမှ မမွှေးဘူးဘူး. ယတထံၣ်ဘူးနီတဘျီဘၣ်ဒီး, ယတနၢဘူးအနၢ်စိနီတဘျီဘၣ်. ဝဲဒိးတဲတၢ်မနုၤလဲၣ်, ဒီးယလဲၤထီၣ်တုၤလၢကယဲၢ်ကီၢ်, ယနုာ်လီၤတၢ်ဒိးစဲး, ယထီၣ်ဂ့ၤ Youth Affair Night School, ကိးဝဲ လူငယ်ရေးရာညကျောင်း, ယဖျိထီၣ်ဂ့ၤ, ယဖျိထီၣ် 10 သီ 3 သီ တံၤသကိးဖိလၢတီအူတဂၤဟဲထီၣ်, နတဲလၢပှၤလၢအဲၣ်နၤလၢာ်သးန့ၣ် ဃ့ၢ်ပီၢ်ဝဲဆံ, တၢ်ကီဒံးဒၣ်, အီၤ, တချယ်ရီပန်းမွှေးမဲ့တစ်နေ့မှ ကိုယ့်ဆီပြန်ခဲ့မယ်ဆိုတဲ့ အဓိပ္ပာယ်က ဒါပဲလား. ဖိသလ့ၤမ့ၢ်နၢမူအမုၢ်တနံၤမး ခဲက့ၤဆူနအိၣ် တဲဝဲ, ဝဲထွါထီၣ်အံၤ, ယဲယဟးအိၣ်ဝ့ၤဝီၤဒၣ်ဖဲန့ၣ်လီၤ. 2 နံၣ် 3 နံၣ်အတီၢ်ပူၤန့ၣ် ယအိၣ်ဒၣ် ယဟးအိၣ်ဒၣ်လၢကယဲၢ်ကီၢ်လီၤ. အမၤတၢ်ဖံးတၢ်မၤမျိုးမျိုးလီၤ. မၤကါတၢ်ဖံးတၢ်မၤ အိၣ်ကူၣ်သ့ၣ်တဘျီဘျီ ကဲကစီၤကွါတဘျီဘျီ, ပှ့ၤပနၢ်လဲၤဆါလၢ ကီၢ်ဆၢတဘျီဘျီ, ပှ့ၤလၢာ်လဲၤဆါလၢထံတၢ်ကၢၢ်တၢ်ဖဲန့ၣ်တဘျီဘျီ, မၤတၢ်ဖံးတၢ်မၤအလုပ်ကြားမှန်သမျှ ယမၤခဲလၢာ်ခဲဆ့လီၤ. ဖဲ 1976 နံၣ် ယဟဲက့ၤတုၤ, ယဟဲက့ၤတုၤဒီး ပယီၤဆၢမၢပှၤ, ပဘၣ်ဝံပီၣ်တၢ်, ယဝံပီၣ်တၢ်တလါဒီး 11 သီ, ချၢၣ်လး တုၤလၢမိၢ်ခံ အဘၢၣ်စၢၤ ကစၢၢ်ကလိဖဲန့ၣ်န့ၣ်, တၢ်မနုၤသဝီ တၢ်မနုၤသဝီ, ဘူးကိၢ်ကွါခံ, ဘူးခးလ့ခိၣ်, ကီဒၢထၢတီၢ်လၢတယဟးဝးခဲလၢာ်ခဲဆ့, ယဟဲက့ၤဝဲဒီး လါအ့ဖြ့ၣ် 16 သီန့ၣ် ယမိၢ်စံးကွံာ်သး, မိၢ်စံးကွံာ်သးဝံၤဒီး ပခူၣ်လိာ်ပမိၢ်ဝံၤလံ, ဒီးဟါခီလီၤဒီး ယဝဲၢ်ဒီပုၢ်ဝဲၢ်ဆၢ ပစုပူၤလိာ်ပသး, ဒီးတဲဝဲဒၣ် ယဝဲၢ်အဒိၣ်ကတၢၢ်တဂၤတဲဝဲ ပမိၢ်တဲဝဲဒ်အံၤ, လၢပဒီပုၢ်ဝဲၢ်ကျါန့ၣ် သးလီဝဲဒၣ်လၢ ပှၤလၢအကမၤကစၢ်ယွၤတၢ်ဖံးတၢ်မၤတဂၤ, ပကထၢၣ်လံာ်စီဆှံကၠိ, အဝဲသ့ၣ်ကွၢ်ထီၣ်ယၤ, ယတီၢ်န့ၣ် ပလဲၤထီၣ်အင်းစိန် လံာ်စီဆှံကၠိန့ၣ်မး ပဝဲလၢတခီန့ၣ် အခြေခံမနုၤမးတအိၣ်ဘၣ်. ပကတိၤပှၤကညီကျိတဘၣ်ဘၣ်, အခြေခံမနုၤမးတအိၣ်ဘၣ်. နာ်သက့ဒီး ယအၢၣ်လီၤယဒီပုၢ်ဝဲၢ်ဆၢန့ၣ်, ဒီးကစၢ်ယွၤဃုထၢယၤ, တၢ်လီၤတိၢ်လီၤဆီ လီၤလိၣ်လီၤလးလီၤ. ယအၢၣ်လီၤ, ဒီးယကထီၣ်ကၠိအဂီၢ်န့ၣ်, တၢ်မနုၤမးလၢယစုပူၤတအိၣ်ဘၣ်. ကစၢ်ယွၤသုးကျဲၤတၢ်ဂ့ၤကတၢၢ်လၢယဂီၢ်ဒ်လဲၣ်, ခီဖျိလၢ Jis family, သရၣ်ဒိၣ်ကျိၣ်ထူကၠံအဖုန့ၣ် ပဒိၣ်ဖုညိၣ်ကၠံသ့ၣ် his family ကိးဝဲ, အဝဲသ့ၣ်န့ၣ်ဆှၢဝဲပှၤလံာ်စီဆှံကၠိ တဂၤ တဂၤဝံၤတဂၤ တဂၤဝံၤတဂၤ, နံၣ်အဝဲန့ၣ်ကဘၣ်ဆှၢဝဲလၢတဝဲတခီ တဂၤဒီး အပၢ်ဆါမးအဃိန့ၣ်ဒီး သးထီၣ်ဆိတသ့လၢၤဘၣ် ပဘၣ်ဆှၢမတၤလဲၣ်, ယဖါတံၢ်သ့ၣ်ညါလၢ ပဒိၣ်ဖုညိၣ်ကၠံအဃိန့ၣ်ဒီး တဲယဖိဒိၣ်အံၤ ပကဆှၢအီၤ နကမၤစၢၤ, မၤစၢၤ, ညီညီဖိလဲၤထီၣ်, ပလဲၤထီၣ်ကၠိလံ, အခဲပကလဲၤတုၤလၢ လံာ်စီဆှံကၠိလီၤမးနီၤ, ပကလဲၤလၢလံာ်စီဆှံကၠိ, တုၤလၢပအိၣ်လၢကစၢၢ်ခိၣ် ပလဲၤတုၤလၢ ဝ့ၢ်တကူၣ်ဝဲ ခိၣ်မုၢ်နၤမုၢ်ဝဲ အိၣ်တသ့အိၣ်တဘၣ် ကတိၤပှၤကညီကျိာ်တဘၣ်, ဘါထုကဖၣ်တဘၣ်, ပထီၣ်လံာ်စီဆှံကၠိ ဖဲပထီၣ်ကၠိ special welcome ကိးဝဲ မောင်မယ်သစ်လွင် ကြိုဆိုဝဲန့ၣ် ပှၤဟဲထီၣ်တဂၤ, ယဟဲထီၣ်လၢလံာ်စီဆှံကၠိန့ၣ် တၢ်မနုၤထိးဘၣ်ယသးလဲၣ်, ပှၤဘၣ်လဲၤသံလဲၤမၤန့ၣ်, ယကတိၤပှၤကညီကျိာ်မးတဘၣ်, ယဂဲၤဆၢထၢၣ်ဝံၤ ယကတိၤလၢတၢ်တဘီခံဘီဝံၤဒီး ယတၢ်ကတိၤဟါမၢ်န့ၢ်ယၤ, ယတၢ်ကတိၤဟါမၢ်န့ၢ်ယၤဝဲ, ယကွၢ်ယသရၣ်မုၣ်, သရၣ်မုၣ်လၢန့ၣ်အိၣ်လၢယကပၤ ကမၤစၢၤယၤလၢယဆိကမိၣ်ဒ်န့ၣ်, Father မုၣ်လၢ အဝဲ ယမဲာ်ဝဲပာ်က့ၤလၢကမျၢၢ်ဒ်, ယတမၢနကွၢ်ယၤဘၣ်, ယမၢနကွၢ်လီၤလၢကမျၢၢ်, ကမျၢၢ်န့ၣ် ဟါဟါဘၣ်, ယကတိၤမနုၤမးတဘၣ်, ယက့ၤဆ့ၣ်နီၤလၢ ယလီၤ, ယကတိၤတၢ်မနုၤမးတဘၣ်, ထီၣ်လံာ်စီဆှံကၠိ လံာ်စီဆှံမးန့ၣ် ယဖးတဘၣ်, တၢ်လၢလံာ်စီဆှံန့ၣ် ယဖးဒၣ်လံာ်စီဆှံ, လံာ်စီဆှံယမၤဒ်န့ၣ်, မိၢ်လီၤသရၣ်မုၣ်လီၤရၣ်ပာ်သး, မတၤသဲးလိနၤ လံာ်စီဆှံတဂၤလဲၣ်, ကျမ်းစာဆိုတာ ကရင်လို လံာ်စီဆှံ လို့ဖတ်ရတယ်, ယဘၣ်ကၠီက့ၤ, လံာ်စီဆှံ, လံာ်စီဆှံ, ယဘၣ်ဟးကၠီက့ၤယသးလၢကျဲ အဝဲမၢယရူၢ်, ယိၤဟၣ် 3:16, ယရူၢ်တဘၣ်ဘၣ်. အဝဲမၢယရူၢ်, ယိၤဟၣ် 3:16 န့ၣ် ယရူၢ်ဒ်လဲၣ်န့ၣ်, ယွၤအဲၣ်ပှၤဟီၣ်ခိၣ်ဖိတုၤအဟ့ၣ်လီၤကွံာ်အဖိခွါအိၣ်တဂၤဃီအံၤ, ယမၤဒ်န့ၣ်တဘျီ, ဟါ, ထါတဂၤတဘျီန့ၣ် အဝဲယရူၢ်ဒၣ်ဒ်န့ၣ်, အိးထီၣ်လံာ်စီဆှံဝဲဒၣ်, ယအိးထီၣ်လံာ်စီဆှံယကွၢ်က့ၤ, မ့တမ့ၢ်ဒ်န့ၣ်ဒီး ယပာ်တ့ၢ်ကွံာ်အဂ့ၢ်ဒ်အံၤတခါန့ၣ်, ဒီးယလဲၤထၢနုာ်အါထီၣ်ပှၤတဖျၢၣ် ပထဲကမၣ်, မ့ၢ်ယဘါထုကဖၣ်လၢခရံာ်သိၣ်လိအပျဲၢ်အဘီၣ်အတၢ်ထုကဖၣ်, အဝဲန့ၣ်ဆၢမးန့ၣ် ကမၣ်အီၤလီၤ. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးန့ၣ်, မ်တၢ်မၤအသး ယလဲၤပၢနုာ်အါထီၣ် တၢ်ကမၣ်အသး, တၢ်မၤအသးန့ၣ် တၢ်ကမၣ်အသး ပမၤအါထီၣ်အါထီၣ်အါထီၣ်ဒ်န့ၣ်, အိၣ်ထဲအကမၣ်, ယသးဟးဂီၤလၢတၢ်ထီၣ်လံာ်စီဆှံကၠိတခါန့ၣ်, ယတဲယမိၢ်ယကက့ၤလီၤ, ယလုၢ်ပှၤတချုးဘၣ်. အဝဲဟ့ၣ်ဂံၢ်ဟ့ၣ်ဘါယၤ, ဖိအတဘၣ်တ့ၢ်စ့ၢ်ကီးလီၤနဂံၢ်နဘါတဂ့ၤ. နကွၢ်ပှၤဝဲန့ၣ်, သရၣ်စၣ်မရိမ့ၢ်အကဲအိၣ်လၢလါၡိ, ကဲထီၣ်သရၣ်ဒိၣ်ပာ်စု, ပှၤဝဲန့ၣ်ဟဲလီၤအခါန့ၣ်, နၤန့ၣ်ဒံးနၤ, တဲဝဲ, အဝဲကျဲးစၢးအဃိန့ၣ် တနံၤအဝဲကဖျိလီၤ. ဒီးယကျဲးစၢးစ့ၢ်လီၤ, ယကျဲးစၢးဒီးအဆၢကတီၢ်ဘၣ်ဒီး, ပှၤဟ့ၣ်ပှၤလံာ်အုၣ်အသးမး, ပကွၢ်က့ၤလၢလံာ်အုၣ်အသးပူၤဒီး, ယတဖျိလၢပှၤဖီခိၣ်ဘၣ်, ယတဖျိလၢပှၤဖီလာ်ဘၣ်. ဖဲပဆၢကတီၢ် ပလၢ်ထး ပစိၤပလၢ်ထးအခါန့ၣ် ခွဲးလီၤဝဲ division, first, second, third, ယဖျိဖဲ second division, ယတအိၣ်လၢတၢ်ဖီခိၣ် ယတအိၣ်လၢတၢ်ဖီလာ် ကိးညါန့ၣ် ဖျိဝဲ ဂ့ၤဂ့ၤဘၣ်ဘၣ်စီလီၤလီၤမး. ဖဲ ယိၤကၠိအခါန့ၣ် ယကတိၤကညီကျိာ်တဘၣ်, ယဘၣ်ဟဲသိၣ်လိက့ၤယသးလၢ လံာ်စီဆှံကၠိဒီး တၢ်ကီတၢ်ခဲဘၣ်ယၤကလုာ်ကလုာ်, ခီဖျိလၢမ့ၢ်တၢ်စံးတၢ်ကတိၤဝဲအံၤ ပနီၢ်ဒိၣ်မးန့ၣ် ပဘၣ်မၤလိက့ၤပှၤကညီကျိာ်န့ၣ် တညီဘၣ်. အဃိန့ၣ်ဒီး တၢ်ကီတၢ်ခဲဘၣ် ဘၣ်ဆၣ်ယသ့န့ၢ်ပှၤအိၣ်တခါ, ယထီၣ်ကၠိခါန့ၣ် ယသ့န့ၢ်ပှၤအိၣ်တခါန့ၣ် မ့ၢ်တၢ်မနုၤလဲၣ်, ယထီၣ်သ့ၣ်, ယထီၣ်သ့ၣ်သ့, ယထီၣ်ဝးသ့, ဝးသးမးန့ၣ် ယထီၣ်သ့လီၤ, သ့သးမးန့ၣ် ယထီၣ်သ့, ထံကိမ့ၢ်အိၣ်တကူၣ်န့ၣ် ယထီၣ် ကိးကိၣ်ထဲန့ၣ်, ဟဲ ညိထူ, ထံကိမ့ၢ်တကူၣ်န့ၣ် တုၤလၢအခံ, ယဖျဲးန့ၢ်ပှၤမ့ၢ်ဒၣ်တၢ်ဝဲန့ၣ်, ဒီးယမၤတၢ်ဆူၣ်, ဒီးယတၢ်အိၣ်မူအတၢ်လဲၤခီဖျိန့ၣ် တၢ်လီၤကၢသမါ, ယနုာ်လီၤမၤတၢ်လၢမိၢ်ခံ underground, ပမၤသ့ၣ်လီၤပဖီ mine demolition န့ၣ် တၢ်အဃၢဆူၣ်, ပဒိးကစီၣ် ဒီးပကူၣ်သ့ၣ် ပမၤကါတၢ်ဖံးတၢ် တိလဲၤတၢ်ဖံးတၢ် တဲတၢ်မၤဆူၣ်, ယဲအလီၤကၢမၤသမျးန့ၣ် ပှၤကူၣ်ထဲယၤဒီး တၢ်လိာ်ကွဲ, တၢ်လိာ်ခိၣ်လိာ်ကွဲ, ဘောလုံး volleyball, ယမ့ၢ်တပာ်န့ၣ်တကဲဒီး ဒေါက်တာဝါဝါဒ့ၣ်သ့ၣ်, ဒေါက်တာ လၢာ်တီသ့ၣ်, ဒေါက်တာယဟးလ့လ့လးသ့ၣ် အဝဲသ့ၣ်တနုာ်ပှၤနီတဘျီဘၣ်. အဝဲသ့ၣ်ထီၣ်လၢကရီကၠိ, ဖဲန့ၣ်ခဲန့ၣ် တမ့ၢ် MIT ဒံးဘၣ်နီၤ. ဖဲန့ၣ်ခဲန့ၣ် ပှၤကရီကၠိန့ၣ်ကိးဝဲ BDS, Burma Divinity School, ပကၠိန့ၣ် ပှၤကိး KTS, Karen Theological Seminary. ယလိာ်ကွဲသ့ ယမၤတၢ်သ့အဃိန့ၣ်, လွံၢ်နံၣ်တနံၣ်န့ၣ် ယကဲထီၣ် monitor, second monitor, second monitor န့ၣ် အတၢ်ဖံးတၢ်မၤန့ၣ် ပဘၣ်တ့ၢ်အီၤဖီအီၤတၢ် ဘၣ်လဲၤစ့တၢ် ဘၣ်မၤတၢ်ထဲဃၢလီၤ. ပှၤမၢယၤတၢ်ဝဲ, တၢ်လၢပှၤမၤတကဲန့ၣ် ပှၤမၢယၤ, ယမၤ ကစၢ်ယွၤဒုးဘၣ်ဘျုးဘၣ်ဖှိၣ်ယၤအဃိန့ၣ်ဒီး ယမၤလိလံာ်စီဆှံကၠိကတၢၢ်န့ၢ်ယၤ, ဒီးယဖျိထီၣ်ဂ့ၤဂ့ၤဘၣ်ဘၣ်ကစီဒီလီၤ. ပှၤလၢဖျိထီၣ် third division န့ၣ် ကွဲးလီၤဝဲဒ်လဲၣ်န့ၣ်, ဖျိ ဖဲအကြၢး တဲဝဲ, ပဝဲန့ၣ် ဖျိဂ့ၤဂ့ၤဘၣ်ဘၣ်ကစီ, ဘၣ်ဆၣ်ပမ့ၢ်သံကွၢ်ယၤန့ၣ်, နဖျိထီၣ်တၢ်မနုၤကၠိလဲၣ်. ယဲ, နဖျိထီၣ်တၢ်မနုၤလံာ်စီဆှံကၠိလဲၣ်, ပမ့ၢ်သံကွၢ်ယၤန့ၣ်, ယဲယတဲဒၣ်, ယတဖျိလံာ်စီဆှံကၠိဘၣ်. ယစံၣ်လီၤလံာ်စီဆှံကၠိ, ထီၣ်ကၠိလွံၢ်နံၣ်, ဒီးယဲက့ၤဒါက့ၤ အန့ၣ်, ယထီၣ်လွံၢ်နံၣ်ယဲက့ၤလီၤ, ယတဲဒၣ်ပှၤဒ်န့ၣ်, ပထီၣ်လံာ်စီဆှံကၠိနီၤ, ပကစၢ်တဂ့ၤလၢ အမ့ၢ်က တချုးပထီၣ်ကၠိအခါန့ၣ်, တခါအိၣ်တ့ၢ်တစဲးဖိဒံး ယလဲၤတုၤသီသီန့ၣ် ယတလဲၤတုၤဝ့ၢ်တကူၣ်ဘၣ်ဒီး ယသကိးလၢကလီကၠိတဂၤန့ၣ် ကိးယၤ, ဟါ, တံၤသကိး, တနံၤပကဒိး မျိုးပရထား, တမ့ၢ်ဒိးပသးန့ၣ် မ့ၢ်ပတလဲၤတုၤဝ့ၢ်နီတဘျီဘၣ်, ပလဲၤန့ၣ်, ပလဲၤ, အဝဲတတဲယၤတၢ်နီတမံၤဘၣ်, ပကလဲၤဆူမတၤမတၤအိၣ်လဲၣ်န့ၣ် တတဲယၤတၢ်နီတမံၤဘၣ်. ဒီးယၤပိာ်ဆံးလီၤ, မ့ၢ်ပဟးတဘၣ်န့ၣ်, ပလဲၤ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 ဒီး ပလဲၤတုၤလၢ နှင်းဆီကုန်းဘူတာ, လဲၤတုၤလၢနှင်းဆီကုန်းဘူတာဒီး ကဲပကစံၣ်လီၤဖဲအံၤ အဝဲတဲယၤ, ဒီးယစံၣ်လီၤထဲခံန့ၣ်, ယစံၣ်လီၤဖဲနှင်းဆီကုန်းဘူတာတဘျီ ယတမုၢ်လၢ်ဘၣ်. ဒီးပှၤဝဲန့ၣ်တမ့ၢ်လၢကမုၢ်လၢ် လၢကထံၣ်ဘၣ်ယမဲာ်သးဝဲအံၤဘၣ်. လဲၤထံၣ်ဘၣ်က့ၤလၢအအိၣ်တီအူ အပၢ်ပၢ်တီလိာ်ပသးဖဲတီအူဧါန့ၣ်, အပှၤဝဲန့ၣ် လၢအတဲယၤလၢ ဆၢဒုးပှၤမှံမး ပြန်လာခဲ့မယ်ဆိုတဲ့ မိန်းကလေး, သူနဲ့ ပြန်တွေ့တာ အဲ့ဒီနေရာမှာ, ယထံၣ်အီၤတဘျီ ယဘၣ်ကတိၤအီၤတၢ်မနုၤလဲၣ် ဒီးအဝဲဘၣ်ကတိၤ, အဝဲတနံၤနီတဘျီ ယဲယတနံၤအီၤ, ပထံၣ်လိာ်သးပကွၢ်တၢ်ငါငါဖိဒံး, ဒီး ယသကိးဖိအဆိကမိၣ်န့ၣ် လၢပတသ့ၣ်ညါလိာ်ပသး, အမ့ၢ်ဆဲးန့ၢ်ဝဲ, အပှၤဝဲန့ၣ်အိၣ်လၢန့ၣ် လဲၤထီၣ်လံာ်စီဆှံကၠိဒ်ဒ်ဒ်, လၢအံၤတခီန့ၣ်, လၢတအိၣ်န့ၣ် ပပာ်အဲၣ်တီလိာ်ပသးဒီး ဖးကတိၤတၢ်လၢ စစ်တောင်း မင်းနဖူးမှာ စကားပြောတာပြုတာ သူမသိချင်ဘူး, တံၤသကိးဖိ, အဃိန့ၣ် တအိၣ်ဝံၤတဝံၤန့ၣ် ယတအဲၣ်ဒိးဟဲက့ၤဘၣ်. သရၣ်ဒိၣ်အဲၣ်လီၤလၢ တအဲၣ်ဒိးက့ၤန့ၣ်တမံၤ, ယဲန့ၣ် ယတအဲၣ်ဒိးက့ၤတၢ်အိၣ်တၢ်လီၢ်ဖဲန့ၣ်, ယမ့ၢ်ထံၣ်က့ၤတၢ်လီၢ်လၢအပူၤကွံာ်ဆၢန့ၣ်, မၤသးဒ်မၤမိၢ်အသိး, အဃိန့ၣ်ဒီး ယတအဲၣ်ဒိးဟဲက့ၤအိၣ်ဘၣ်. ဘၣ်ဆၣ်ကစၢ်ယွၤသုးကျဲၤတၢ်လၢယအိၣ်, ယဖိယဲပှ့ၤဟီၣ်ခိၣ်, ပှ့ၤဟံၣ်, ဟဲက့ၤအိၣ်ဖဲအံၤ, ဒီးယပၢ်ဟဲက့ၤအိၣ်, လၢကစၢၢ်ခိၣ်န့ၣ် ယပာ်တ့ၢ်ယဟံၣ်ဃီ, တၢၢ်လီၤ, ဟံၣ် 10 ဖျၢၣ်, အိၣ်တ့ၢ်လၢကစၢၢ်ခိၣ် ယဘၣ်ဟဲက့ၤအိၣ်, က့ၤအိၣ်နာ်က့တဘျီဘျီဒီး ယဖိခွါမိၢ်တဲ, ယကွၢ်မ့ၢ်တလိၣ်အဝဲတဘျီဘျီ, နသ့ၣ်နီၣ်တဂ့ၤ တၢ်လၢအပူၤကွံာ်အနံၣ် 40, နမၤကလိာ်ကလးနသးဟးတဲယၤဒ်န့ၣ်, တၢ်ဘၣ်တဘၣ်ဒ်ယတဲတဘၣ် စးထီၣ်ဖဲန့ၣ်န့ၣ်, နှင်းဆီကုန်းဘူတာန့ၣ်, ယတလဲၤနီတဘျီလၢၤဘၣ်. ကဲ ပထီၣ်လံာ်စီဆှံကၠိဝံၤလံဒီး, ပနုာ်လီၤဆူတၢ်ဖံးတၢ်မၤဆၢကတီၢ်, ပဝဲန့ၣ် ပအိၣ်လၢကစၢၢ်ခိၣ် ပပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်, အဝဲ 45 ဆံထဲန့ၣ်, ဖီဒိၣ်မး, တၢ်လဲၤတၢ်က့ၤဖီဒိၣ်မး, ပဘၣ်ထံၣ်ဆးပသးလၢပတၢ်အိၣ်ဖှိၣ်ဖိအဂီၢ်, လၢတၢ်ကိးကပၤဒဲး, တဘၣ်တဲလၢ ပကဲတၢ်အိၣ်ဖှိၣ်သရၣ်ဝဲန့ၣ် ပကန့ၢ်ဘၣ်လါလဲ, တလါန့ၣ် 1,000 တဂ့ၤ, ယမၤတၢ်ဒီတစိၤ, တနံၣ် 1,000 မးတန့ၢ်ဘၣ်. နာ်သက့ကစၢ်ယွၤဆိၣ်ဂ့ၤပှၤနီၤ, ကစၢ်ဆိၣ်ဂ့ၤပှၤ လီၤတိၢ်လီၤဆီ ယတဟံးတၢ်ဘူၣ်လၢနီတမံၤဘၣ်ဆၣ်သနာ်က့ ယပာ်ဟ့ၣ်လီၤယဟီၣ်ကဝီၤ, ဒီးယဲယနီၢ်ကစၢ်လၢ ယမၤလဲၤထီၣ်ယဟီၣ်ကဝီၤ, ယဟီၣ်ကဝီၤန့ၣ် ကအိၣ်အ့က 45 ဆံထဲန့ၣ်, ယမၤအီၣ်ဒၣ်ယတၢ်ဝဲန့ၣ် ယလုၢ်ဒိၣ်ဒီးယဖိလံၤတဆၢန့ၣ် ယဖိမုၣ်ဖိခွါအိၣ်နွံဂၤန့ၣ် မၤလိတၢ်တုၤအတီၢ် 10, တုၤလၢဖၠၣ်စိမိၣ်လွံၢ်ဂၤ, ကစၢ်ယွၤဆိၣ်ဂ့ၤပှၤ, တလိၣ်ပဟံၣ်ပူၤဘူၣ်ပလဲဘၣ်, ပမၤတၢ်ကူၣ်ကၠိစိဝၣ်ဒါ, ပတူၢ်ဆါပသးလၢပတၢ်အိၣ်ဖှိၣ်အဂီၢ်, ဒီးလၢပပျဲၢ်ဖိဘီၣ်ဖိအဂီၢ်, တဘျီတဘျီန့ၣ် ပျဲၢ်ဖိဘီၣ်ဖိသ့ၣ်တဖၣ် မ့ၢ်မၤကမၣ်တၢ်န့ၣ် ပဘၣ်တူၢ်တၢ်လၢအဝဲသ့ၣ် ဒ်ပသ့ၣ်ညါအသိးလီၤ. တၢ်မၤအသးဒ်လီၤ, ထံတဘ့ၣ်ကီၢ်တဘ့ၣ်န့ၣ် ပှၤလၢအပၢထံအီၣ်ကီၢ်သ့ၣ်တဖၣ် တမ့ၢ်ပှၤလၢအသ့ၣ်ညါထူ သ့ၣ်ညါယွၤအဃိန့ၣ် ပၢဒ်အတၢ်ဘၣ်အသးအဃိန့ၣ် ကဲထီၣ်တၢ်ကီတၢ်ခဲ လီၤဆီဒၣ်တၢ်ပဝဲပှၤကညီတကလုာ်ဂ့ၤအဂီၢ်, ဒ်ယတဲတ့ၢ်မုၢ်က ယဝံပိာ်တၢ်တလါဒီး 11 သီကနၣ်, ပတန့ၢ်ဘၣ်ဘူၣ်လဲနီတဂ့ၤဘၣ်. ပဘၣ်ခိးတၢ်တဲ အနံၣ် 50 အတီၢ်ပူၤ လၢပပျဲၢ်ဖိဘီၣ်ဖိအကျါ မ့ၢ်မၤကမၣ်တၢ်တမံၤ ပဘၣ်ဝ့ၢ်မး တစးခၣ်လီၤယၤ တဘျီန့ၣ် ယပျဲၢ်ဖိတဂၤ ထံၣ်ပယီၤဒီးထွါထီၣ်ဃံးန့ၣ်, ထွါထီၣ်ဃံးဒီးပှၤခးအီၤ, ပှၤခးအီၤတဘၣ်အီၤ, ပယီၤထံၣ်ထွဲခံန့ၣ် မ့ၢ်ဒၣ်ပှၤဝဲဖဲသဝီဖိလီၤဒီး သုးခိးန့ၣ် ဟဲက့ၤ ပြေးသွားတဲ့လူ ခင်ဗျား သွားပြန်ခေါ်လာစမ်း, အရပ် သွားပြန်ခေါ်လာစမ်း. ယတဲ သုးခိး, ဗိုလ်ကြီး ခင်ဗျား ဒီလိုပြောလို့မရဘူး, ဒီလူက စိတ်မနှံ့ဘူး, စိတ်မနှံ့ဘူး ကြောက်လို့ ပြေးတာ, စိတ်မနှံ့ဘူး အဲ့ဒီလူက, တအား လည်း ကြောက်တယ်။ ခင်ဗျား သားခေါ်လို့ 1000 ခေါ်ရင် သူက 3000 လောက် ပြေးမယ် လူ။ ခင်ဗျား ဘယ်တော့မှ သူ့ လိုက်ရှာလို့ တွေ့မှာမဟုတ်ဘူး။ ခင်ဗျား ဒုက္ခရောက်မှာ။ ဘိုးကြီး ကျွန်တော် ပြောမယ်။ ခင်ဗျား သူ့ကို ခံချင်တဲ့နေရာ ကျွန်တော် ခံမှာ။ သူ့ကိုယ်စား ကျွန်တော် ဝင်လုပ်မယ်။ ကျွန်တော် ဝင်ထားမယ်။ ဒါဆို ခင်ဗျား ဒါလုပ်။ မ့ၢ်ယဝံဒီး ယဝံလီၤ။ မ့ၢ်စၢၤ အဘၣ်တူၢ်ဆါပသးဒ် ထံတဘ့ၣ်ကီၢ်တဘ့ၣ်တမုာ်ဘၣ်အဃိန့ၣ် ပဝဲပဒုၣ်အိၣ်ထီၣ် CSO CBO တၢ်မနုၤပမၤ ဒ်သိးပဝဲပှၤကညီတကလုာ် ပှၤကညီဒီး ကီၢ်ပယီၤ ပယီၤယဲန့ၣ် ကဟံးက့ၤဝဲ ငြိမ်းချမ်းရေး တၢ်မနုၤ peace ဘၣ်မနုၤအဃိလဲၣ်န့ၣ် ပကစၢ်လၢပဘၣ်အီၤလၢမုၢ်မဆါတနံၤညါအံၤ အကျဲန့ၣ် သိၣ်လိဘၣ်န့ၣ်မ့ၢ်ဒၣ် peace to the world, peace on earth ဝဲတၢ်ဝဲန့ၣ် အဃိန့ၣ်ဒီး ပထၢဖှိၣ်က့ၤဝဲ ပကရၢကရိလၢပပှၤကလုာ် ပပှၤကညီ ပှၤကညီ ဒီကလုာ်စၢဖှိၣ်ကရၢ KNU အခိၣ်အနၢ်သ့ၣ်တဖၣ် ပထံၣ်လိာ်အဝဲသ့ၣ် တဘျီဘၣ်တဘျီပမၤ တုၤလၢ NCA, Nationwide Ceasefire Agreement အတီၢ် ပမၤနာ်က့န့ၣ် ပှၤတဖုန့ၣ်တီတတီဧါ, ကနၣ်ကွၢ်ခဲအံၤ, အကတိၤတၢ်တမျိုး မၤတၢ်တမျိုး, အကတိၤတၢ်တမျိုး မၤတၢ်တမျိုး, အဃိန့ၣ် လၢခံန့ၣ် လၢဝဲတၢ်ဝဲန့ၣ် ယတကနၣ် ပမၤတၢ်ဒ်န့ၣ်အဆၢကတီၢ်န့ၣ် အဝဲသ့ၣ်တဲကဒီးဝဲ, ခဲရိၣ် ဘာသာရေးသမားတွေက နိုင်ငံရေးမှာ ဝင်မစွက်ဖက်နဲ့, နိုင်ငံရေးမှာ ဝင်မစွက်ဖက်နဲ့ တဲဝဲ, ဒီး ယတဲ ခင်ဗျား ဘယ်လို အဓိပ္ပာယ် ကောက်တာ၊ ဘယ်လို အဓိပ္ပာယ် ဖွင့်ဆိုတာလဲ။ နိုင်ငံရေးဆိုတာ စားရေး ဝတ်ရေး နေရေး၊ ဒါ နိုင်ငံရေးပဲ။ ဒီထက် ခင်ဗျား သိချင်တာ နိုင်ငံရေးဆိုတာ အရေးတကာရေး၊ စားရေး ဝတ်ရေး နေရေး၊ ကျန်းမာရေး စီးပွားရေး အစစအရာရာ အရေးတကာရေးက ဒါ နိုင်ငံရေး။ ဒါကြောင့်မလို့ လူတိုင်း လူတိုင်း နိုင်ငံရေးသမား၊ ခင်ဗျား သိတာပေါ့ လူ။ ယတဲအီၤ, အဝဲတတဲဆၢတၢ်နီ အဝဲသ့ၣ်န့ၣ် ကီၤလၤသး ပှၤသ့ပှၤဘၣ် အတၢ်သ့တၢ်ဘၣ်န့ၣ်အိၣ်ထဲလဲၣ်, ပတသ့ၣ်ညါဘၣ်. နာ်က့န့ၣ် ပာ်သးဒ် ပှၤသ့ပှၤဘၣ်သးန့ၣ် ကတိၤဝဲကီၤလၤဝါကျိာ်ဘၣ်ထဲလဲၣ်. ပကွၢ်လၢပတၢ်အိၣ်ဖှိၣ် တၢ်ကီတၢ်ခဲ တၢ်ဒုးတၢ်ယၤအိၣ်ဒီး ပကဘၣ်ယွၤဆီၣ်လီၤ. မတၤမးမး ဥက္ကဋ္ဌတဘူၣ်ဘၣ်, အတွင်းရေးမှူးတဘူၣ်, ယဲ ဥက္ကဋ္ဌမ့ၢ်ယၤလီၤ, အတွင်းရေးမှူးမ့ၢ်ယၤလီၤ, တၢ်အိၣ်ဖှိၣ်သရၣ်မ့ၢ်ဒၣ်ယၤတဂၤလီၤ. တၢ်ဒုးကဲထီၣ်လၢသဝီကပၤ အဝဲသ့ၣ် ဟဲ ပဘၣ်ကူၣ်သ့နီၤ. ပှၤတဖုန့ၣ် မ့ၢ်ပှၤလၢအလံၣ်အီၣ်လီအီၣ်သးသ့ဝဲန့ၣ် ပဘၣ်လီ အါန့ၢ်ဒံးအဝဲသ့ၣ်အဃိ သ့မးန့ၣ် အဝဲသ့ၣ်နာ်လီၤ. မ့တမ့ၢ်ဒ်တညီဘၣ်ပှၤတဖု အဃိန့ၣ် အဝဲသ့ၣ်မၤသးဒ် တောင်ပေါ်သားတွေ ဘာနားလည်တုန်း ကိးဝဲ ဖိမုၣ်တဂၤထံၣ်ယၤ ကိးယၤ, ယကဲတၢ်အိၣ်ဖှိၣ်သရၣ်မးတသ့ၣ်ညါန့ၣ်, ဥက္ကဋ္ဌ, ယကိးဆၢ ဗျာ, ချမ်းမြေ့, ယလဲၤဆူမဲာ်ညါ ယကွၢ်လီၤမ့ၢ်, What's the matter? ယတဲ, ဘၣ်ကဲသး I want to smoking. Do you want to smoking? I have no Zizin, I have no Manfred, I have no Lucky Strike. I have no Marlboro. Do you want to smoking? Please wait a few hours. I will go to later. I will come back to give you to smoking. Yes or no? ယတဲ, အဝဲကတိၤတဘၣ်. အသုးခိၣ်ကနၣ်, ဟါလၢပိာ်ဖးဝဲ, ကတိၤဘၣ်, ကလီကလီ, ဟါက, အိၣ်လၢကညါ အင်္ဂလိပ်စကား ပြောတတ်တာပဲလား. လက်ညှိုးထိုးမယ်တဲ့၊ ဒီမှာ ဗိုလ်ကြီးတို့၊ ခင်ဗျား မမွေးခင်ကတည်းက ဒီမှာ the best education high school ထိအောင် ပညာဆည်းပူးတာ၊ ပှၤအိးထီၣ်သီသီ KBTI န့ၣ် KBTS Karen Baptist Theological Institute ကရင်နှစ်ခြင်းခရစ်ယာန် ဓမ္မတက္ကသိုလ်မှာ ၄ နှစ် ၄ မွေး ပညာဆည်းပူးလာပြီးတော့မှ LTH ဘွဲ့ရတာ၊ အနီၢ်နီၢ်န့ၣ် LTH န့ၣ် တမ့ၢ်ဘွဲ့သးခီဘၣ်, သရၣ်ဒိၣ်သ့ၣ်ညါ, ယတဲအီၤဒီး အဝဲစိ အဝဲမ့ၢ်တသ့ၣ်ညါ, LTH ဘွဲ့ရတာန့ၣ် အင်္ဂလိပ်စကား ဒီလောက် မပြောနိုင်ဘူး, ဒိတဒုအလဂၤ, မ့ၢ်ဘၣ်သ့ၣ်ညါလဲၣ်, နီၢ်နီၢ်န့ၣ် ပထီၣ်ကၠိန့ၣ် ပမၤလိဘၣ်ပှၤကညီလဲၣ်လဲၣ်အီၤ, ယတဲအီၤ the life of Paul, the life of Jesus, New Testament, Old Testament, the whole world religion, systematic theology, psychology, theology, pastoral theology, ယမၤထဲကျိၤ remaining ယမၤထဲကျိၤ, အဝဲန့ၣ်ဘၣ် အဝဲဟံးခိၣ် မုၢ်ဆ့ၣ်နီၤက့ၤတၢ်ဖီခိၣ်, အလါ ကျွန်တော် အပေါ်မှာ ထိုင်ပြီးတော့ ခင်ဗျား အောက်မှာ ထိုင် မကောင်းဘူး အဝဲ မုၢ်ဆ့ၣ်နီၤ, နမ့ၢ်ဆှးဒ် လၢယသးပူၤယတဲအီၤ, နမ့ၢ်ဆှးဒ်, တၢ်ဝဲန့ၣ် ပတူၢ်ဘၣ် အန့ၣ် ထံကီၢ်တၢ်အိၣ်သးန့ၣ် အမျိုးမျိုး လၢထံတဘ့ၣ်ကီၢ်တဘ့ၣ်အပူၤ, ပဘၣ်ကီဘၣ်ခဲ ဘၣ်နးဘၣ်ဖှီၣ် ဘၣ်ဃံးမုၢ်ဟးဖျိး ဘၣ်ပျံၤဘၣ်ဖုး အမျိုးမျိုးလီၤ. နာ်သက့ဒီး ကစၢ်ဘျုးအဖှိၣ် တလီၤတုၤလၢပဂီၢ်နီတဘျီဘၣ်, လၢပတၢ်အိၣ်ဖှိၣ်လၢ ပမၤတၢ်ဒ်သိးအဃိန့ၣ်ဒီး ကစၢ်ယွၤဒုးလၤဒုးကပီၤပှၤကဆီထီၣ်လီၤ. ယဲယတမ့ၢ်တၢ်နီတမံၤဘၣ်, ဒ်ယတဲတ့ၢ်မ့ၢ် ယကတိၤပှၤကညီကျိာ်တဘၣ်, ယတစံၣ်တဲၤတဲလီၤတၢ်ဒိၣ်ဒိၣ်မုၢ်မုၢ်တသ့ဘၣ်. ဘၣ်ဆၣ်သနာ်က့ဒီး ကစၢ်ယွၤဒုးလၤဒုးကပီၤဒံးယၤ တုၤလၢမုၢ်မဆါတနံၤ ယစံးဘျုးကစၢ်လီၤ. အဃိန့ၣ်ဒီး ယအဲၣ်ဒိးတဲ ယဖိယလံၤသ့ၣ်, ဒ်ယတဲတ့ၢ်မ့ၢ်နီၤ, သုဝဲသုကဒိၣ်ထီၣ်လီၤ, အဝဲသုမ့ၢ်ထဲယလံၤဖိလီၤ, သုယလံၤ, လၢသုသးပူၤတဘၣ်ထၢနုာ်လၢတၢ်အဲၣ်တခါန့ၣ်တဂ့ၤ. တၢ်အဲၣ်တခါမ့ၢ်နုာ်လံန့ၣ် သုတၢ်အိၣ်မူအတီၢ်ကထီထီၣ်ဝဲန့ၣ် ကဖုၣ်လီၤက့ၤလီၤ. ဒီးသုမ့ၢ်ပှၤလၢအဖျဲး, ယဲယအိၣ်လၢတၢ်လီၢ်ခံ, ယဘါယွၤန့ၣ် ယကွၢ်တၢ်, ယသုံးသပ်တၢ်, ယဘါယွၤတဘျီ ယအိၣ်လၢတၢ်လီၢ်ခံ ပှၤတဖုန့ၣ် ပှၤလၢအဖျဲး, အဒ့တၢ်ဖျဲး, သးဝံၣ်တၢ်ဖျဲး, တၢ်လၢညိထူတဂၤန့ၣ် သးဝံၣ်တဘၣ်, သးဝံၣ်တၢ်တဘၣ်, ကလုၢ်အါတလိၣ်ဘၣ်. ယထီၣ်လံာ်စီဆှံကၠိဒၣ်လဲာ်န့ၣ် ယသရၣ် Doctor Henry ပၢ်အီၤဝဲ ကဲဝဲ church choir, နၤတဂၤနကလုၢ်န့ၣ် တလီၤဂာ်ပိာ်မုၣ်, ဒီးတလီၤဂာ်စ့ၢ်ကီးပိာ်ခွါ, ပတလီၤဂာ်ပိာ်မုၣ် ပတလီၤဂာ်ပိာ်ခွါန့ၣ် ပမ့ၢ်ကၣ်ဒူဧါ, ပမ့ၢ်မၢမဆှၣ်, ယဲယထီၣ်ပှၤဒီး ယဖိအိၣ်မ့ၢ်န့ၣ် ဖိနွံဂၤ, ယကိးလီၤယသးလၢ lucky seven children father, lucky န့ၣ်မ့ၢ်ပယီၤအတၢ်ကတိၤန့ၣ် သရၣ်တ့ၢ်မီၤစိၣ်ဘီန့ၣ်ယၤ perfection, perfection န့ၣ်မ့ၢ်တၢ်လၢတၢ်ပှဲၤ, လၢခံယပျီန့ၣ် perfection children father. အဃိန့ၣ် ယအဲၣ်ဒိးသု, ယအဲၣ်ဒိးတဲသု ယဖိယလံၤသ့ၣ်, ဒ်သိးသုကထီၣ်ဖီအဂီၢ်န့ၣ် သုသရၣ်မ့ၢ်မၢသုန့ၣ် မၤအီၤလၢလၢပှဲၤပှဲၤ, မၤလၢလၢပှဲၤပှဲၤနီၤ. မူဒါန့ၣ်မ့ၢ်တၢ်လၢအရ့ဒိၣ်ကတၢၢ်, duty, သရၣ်မုၣ်လၢသိၣ်လိပှၤ, duty န့ၣ်အိၣ်သၢခါ, minor duty, duty of plus duty, minor duty န့ၣ် တၢ်အိၣ်မစ့ၢ်လၢလူၢ်, ယူတီကျတော့ တာဝန်ကျေပဲ။ သူများခိုင်းလို့ လုပ်တယ်။ Plus ယူတီကျတော့ ပိုပိုသာသာ လုပ်တယ်။ သူများမခိုင်းဘဲနဲ့ ကိုယ်က လုပ်တယ်။ အဝဲန့ၣ် အဃိန့ၣ်ဒီး ယအဲၣ်ဒိးတဲ ယအဲၣ်ဒိးဟ့ၣ်လီၤသုတၢ်ကတိၤတဘီလၢမ့ၢ် Lord Nelson, Lord Nelson အတၢ်ဟ့ၣ်ဂံၢ်ဟ့ၣ်ဘါဝဲဒၣ် ကီၢ်အဲကလံးတၢ်ကတိၤတဘီလၢတဲဝဲဒၣ်ဒ်လဲၣ်. England expects everyone to do his duty. ကီၢ်အဲကလံးမုၢ်လၢ်လၢမ့ၢ် ပှၤကိးဂၤဒဲးကဘၣ်မၤလၢပှဲၤမူဒါ. ကီၢ်အဲကလံးဆံးဆံးဖိလီၤ တၢ်ကစီၣ် ခီဖျိတၢ်ကတိၤတဘီအံၤ, ကီၢ်အဲကလံးမုၢ်လၢ်ဝဲလၢ ပှၤကိးဂၤဒဲးန့ၣ် ကဘၣ်မၤလၢပှဲၤ, တဂၤလၢအလီၢ်အကျဲဂဲၤဆၢထၢၣ်မၤဝဲ လၢလၢပှဲၤပှဲၤန့ၣ် ဆီကွံာ်အဒုၣ်အဒါသ့ၣ်တဖၣ် တုၤမုၢ်မဆါတနံၤ ကီၢ်အဲကလံး ပကိးလၢ UK, United Kingdom, the Great Britain, England အိၣ်ဒီးအထံကီၢ် အိၣ်ဒီးအစီၣ်လိၣ်စီၤပၤ တုၤမုၢ်မဆါတနံၤ သုသရၣ်သမါဆှၢ မ့ၢ်မၢသုန့ၣ် မၤလၢလၢပှဲၤပှဲၤ, သရၣ်သမါဆှၢမုၢ်လၢ်လၢမ့ၢ် သုကမၤလၢပှဲၤသုမူသုဒါန့ၣ်လီၤ. မုၢ်တဂီၤအံၤ ပကွၢ်ထီၣ်ဖဲပကထံၣ်ဘၣ် Happy Mother's Day မ့ၢ်မိၢ်အမုၢ်နံၤလီၤ. မိၢ်အမုၢ်နံၤအဃိန့ၣ်ဒီး ပကဘၣ်တဲလၢမိၢ်အမုၢ်နံၤ, ဘၣ်ဆၣ်ယတဲဒီးယဂ့ၢ်လီၤ. ယကတဲဒီးယဂ့ၢ်ထဲလီၤမး. တဂီၤအံၤ ယအဲၣ်ဒိးဟ့ၣ် မိၢ်သ့ၣ်တဖၣ်, မိၢ်အပှၤဂ့ၤအစၢ်ဂ့ၤ အကကဲထီၣ်မိၢ်သ့ၣ်တဖၣ်မ့ၢ်ဂ့ၤ, တၢ်ကတိၤတဘီ ကိၤလၤဝါတၢ်ကတိၤတဲဝဲဒၣ်, A future destiny of the child is always to the work of the mother. ကလေး၏အနာဂတ်ကြမ္မာသည် အစဉ်သဖြင့် မိခင်၏လုပ်ဆောင်မှုဖြစ်သည်. ပဖိပလံၤတၢ်ဒိၣ်ထီၣ်လဲၤထီၣ် ကန့ၢ်တၢ်ကူၣ်ဘၣ်ကူၣ်သ့ အဖဲဖဲန့ၣ် သန့ၤထီၣ်အသးလၢမ့ၢ်မိၢ်, ယတဲယဖိခွါမိၢ်ဂ့ၤတစဲးဖိ, အဝဲကၢဝဲဝဲ, ယမိၢ်ယပၢ်ဆၢန့ၣ် တပာ်ယၤလၢကၠိဒိၣ်ကၠိထီဘၣ်အဃိန့ၣ်, ယဲယဖိယလံၤဆၢန့ၣ် အတီကဘၣ်ထီၣ်ဘၣ်, အဝဲဂုာ်ကျဲးစၢးမၤတၢ် လၢသးလီၤ, လၢအဖိဒံးသ့ၣ်တဖၣ်လီၤ. အဝဲန့ၣ်ဒ်ယတဲမုၢ်က ယဖိနွံဂၤ, ခဲပှၤဖိဆံဂၤသၢဂၤန့ၣ် ပှၤတအဲၣ်ဒိးလၢၤဘၣ်. ပဖိနွံဂၤတလီၤဒိနီတဘျီဘၣ်. အမၤလိတၢ်အတုၤအတီၤတဆံကီၢ်ဒီး တုၤလၢဖၠၣ်စိမိၤသၢဂၤလွံၢ်လီၤ. အဃိန့ၣ်ဒီး မိၢ်သ့ၣ်ဧၢ, တၢ်လၢအကမၤဒိၣ်ထီၣ်လဲၤထီၣ် ဟံၣ်ဃီတၢ်အိၣ်ဖှိၣ် ထံကီၢ်အစုန့ၣ်မ့ၢ်အိၣ်ဒၣ်လၢသုစုပူၤလီၤ. စုလၢအထိၣ်အစုန့ၣ် ကပၢဟီၣ်ခိၣ်လီၤ. ယဲယတမ့ၢ်တၢ်နီတမံၤဘၣ်, ဘၣ်ဆၣ်သနာ်က့ဒီး ယဟ့ၣ်လီၤယသး ဒ်တၢ်သ့တၢ်လၢ်အိၣ်လီၤ. ယဟ့ၣ်လီၤယသးအဃိန့ၣ်ဒီး ပှၤအံၤလၤကပီၤယၤလံာ်သ့ၣ်တဖၣ် ပကွၢ်က့ၤလၢ မြန်မာနိုင်ငံခရစ်ယာန်အသင်းချုပ် ဓမ္မမူလဆောင်ဌာန ယလံာ်အသး လၢလံာ်စီဆှံကၠိဟ့ၣ် လံာ်အသး အဝဲန့ၣ် ယတပာ်ဖျါလၢၤဘၣ်. အဝဲန့ၣ်ဒီး မုၢ်တဂီၤအံၤ မိၢ်သ့ၣ်တဖၣ် ဆၢဂ့ၤဆၢဝါ မ်သုကပှဲၤဂံၢ်ပှဲၤဘါ မၤန့ၢ်အီၣ်ကဲ ပူၤဒုၣ်ပူၤဒါ မၤန့ၢ်အီၣ်ကဲ နၢၤဒုၣ်နၢၤဒါ လၢသုတၢ်မူအတၢ်လဲၤခီဖျိ ထီဘိတဘိယူၢ်ဃီန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပတံၤသရၣ်ဒိၣ်နီၢ်မးလၢအဝဲဟ့ၣ်ခီဟ့ၣ်နီၤပှၤ လၢအဝဲတၢ်လဲၤခီဖျိတၢ်အိၣ်သးအဃိန့ၣ်လီၤ. ခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤ ကစၢ်သးဘိယွၤလၢပဒီပုၢ်ဝဲၢ်စတံအအိၣ်န့ၣ်လီၤ. ဆၢဂ့ၤဆၢဝါဘၣ်မိၢ်ကိးဂၤဒဲးလီၤ. Happy Mother's Day. တၢ်သးဝံၣ်ဖိတယုၢ်အံၤ မ့ၢ်ဝဲပှၤကတထူၣ်အီၤလၢပဒီပုၢ်ဝဲၢ်ကိးပၠီန့ၣ်လီၤ. နနုၢ်ထံတလီၤဆီ ဟ့ၣ်ဆိက့ၤဝဲယဲတန့ၣ် ယမိၢ်သးဘိ နမ့ၢ်ပှၤလုၢ်ပှ့ၤဒိၣ် အတၢ်အဲၣ်လုၢ်ဘၢယၤ တုၤလၢဆၢကတီၢ်ခဲအံၤ ထီဘိအဝဲ တူၢ်ဆါသးလၢယဂီၢ် ယမိၢ်သးဘိ နဟ့ၣ်ယၤတၢ်လၢအိၣ်ဒီးနၤ မုၢ်ဂ့ၤဖီၣ်ဂ့ၤ တစှၤလီၤဝဲဘၣ် နတၢ်အဲၣ်ယၤတဖၣ် ဟီၣ်ခိၣ်အကျဲ မ့ၢ်ဘၣ်လဲၤခီဖျိ မဲာ်မုၢ်ခိ လၢယဂီၢ်နမ့ၢ်တၢ်ကဒုးဖိ ဟီၣ်ခိၣ်တၢ်လဲၤကျဲပူၤ ယလဲၤဝဲကျဲမ့ၢ်ကမၣ် ဟံးယဆူ န့ၢ်ယၤလၢကျဲအဘၣ် တၢ်ကွၢ်ဆၢၣ်မဲာ်တဖၣ် မ့ၢ်အိၣ်ဝးတရံးဘၣ်ဆၣ် တဟးဂီၤကွံာ်ဘၣ် ထီဘိထုကဖၣ် လၢယဂီၢ် ယမိၢ်သးဘိ နဟ့ၣ်ယၤတၢ်လၢအိၣ်ဒီးနၤ မုၢ်ဂ့ၤဖီၣ်ဂ့ၤ တစှၤလီၤဝဲဘၣ် နတၢ်အဲၣ်ယၤတဖၣ် ဟီၣ်ခိၣ်အကျဲ မ့ၢ်ဘၣ် လဲၤခီဖျိ မ့ၢ်မူခိၣ် လၢယဂီၢ်နမ့ၢ် တၢ်ကဒုးဖိ ယမိၢ်သးဘိ နဟ့ၣ်ယၤတၢ်လၢအိၣ်ဒီးနၤ မုၢ်ဂ့ၤဖီၣ်ဂ့ၤ တစှၤလီၤဝဲဘၣ် နတၢ်အဲၣ်ယၤတဖၣ် ဟီၣ်ခိၣ်အကျဲ မ့ၢ်ဘၣ်လဲၤခီဖျိ မ့ၢ်မူခိၣ် လၢယဂီၢ်နမ့ၢ် တၢ်ကဒုးဖိ လၢယဂီၢ်နမ့ၢ် တၢ်ကဒုးဖိ မ်ယွၤဆိၣ်ဂ့ၤဘၣ်မူခိၣ်ဂၤန့ၣ်တက့ၢ်. တၢ်ဘျုး. ပစံးဘျုးစံးဖှိၣ်ဘၣ်က့ၤ ပဒီပုၢ်ဝဲၢ်စတံ လၢအဝဲတၢ်ဟ့ၣ်ထီၣ် တၢ်ဆၢဂ့ၤဆၢဝါပမိၢ်သ့ၣ်တဖၣ်လၢတၢ်သးဝံၣ်အဃိန့ၣ်လီၤ. ခဲအံၤန့ၣ် ပကလဲၤလၢတၢ်ထၢဖှိၣ်အဆၢကတီၢ် ဖဲန့ၣ်အခါန့ၣ် ပကနၢ်ဟူဘၣ်တၢ်ဒ့တၢ်အူ တၢ်သးဝံၣ်စံးထီၣ်ပတြၢၤကစၢ်သးဘိယွၤလၢဖိပလံၤ စၢၤထွဲသီဖိသ့ၣ်တဖၣ်အအိၣ်န့ၣ်လီၤ. အခဲအံၤန့ၣ် ပကလုၢ်ထီၣ်ဆိတိၢ်မးပူၤ ကစၢ်သးဘိယွၤဧၢ, တၢ်ဘျုးတၢ်ဖှိၣ်ဒိၣ်နီၢ်မးန့ၣ်လီၤ. ပတၢ်အိၣ်မူပူၤ န့ၢ်ပှၤတၢ်အါမံၤအါမံၤအကျါ, န့ၢ်ပှၤစ့ၢ်ကီးကျိၣ်စ့အိၣ်သ့ၣ်တဖၣ် လၢပကသုဘၣ်စွဲဘၣ်အီၤအဂီၢ်အိၣ်ဝဲအဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤ လၢဖဲဃီလၢကစၢ်ခီၣ်ထံးမဲာ်ညါအံၤန့ၣ် ဖဲစိၤစ့ၢ်ကီးဒီးပတိၢ်မၤဘူၣ်ဖိသ့ၣ်တဖၣ်န့ၣ်လီၤ. ပၢ်ဧၢ, ဝံသးစူၤလီၤ တူၢ်လိာ်ဘၣ် ပတိၢ်မၤဘူၣ်ဖိသ့ၣ်တဖၣ်အံၤ, ဒီးသုဘၣ်ဒံးအီၤလၢကစၢ်သးဘိယွၤတၢ်ဖံးတၢ်မၤပူၤန့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးဒ်ကစၢ်ဖိမုၣ်ဖိခွါ လၢဟ့ၣ်မၤဘူၣ်မၤတီၢ်တၢ်ကိးဒံးနီၢ်ဂၤဒဲး, ကဘၣ်ဘျုးဘၣ်ဆိၣ်ဂ့ၤလၢကစၢ်သးဘိယွၤအအိၣ်ထူထူတီတီ ဒီးဒိၣ်န့ၢ်အါန့ၢ်မ့ၢ်သ့ၣ်တၢ်အိၣ်မူခါဆူညါ ကဟ့ၣ်မၤဘူၣ်မၤတီၢ်ဘၣ်ဒံးတၢ် အါန့ၢ်ဒိၣ်န့ၢ်ဒံးအဂီၢ် အလီၢ်ဂီၤ ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒီးတကးဒံးဘၣ် ပတၢ်အိၣ်မူခါဆူညါစ့ၢ်ကီး ပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ သ့ဒိးဟ့ၣ်အၢၣ်လီၤနီၢ်ခိနီၢ်သးလၢာ်လၢာ်ဆ့ဆ့ လၢကစၢ်သးဘိယွၤအစုပူၤအီၤ ဆိၣ်ဂ့ၤဘၣ်န့ၣ်တက့ၢ်. ဒီးပၢ်ဧၢ, ပအိၣ်ဘၣ်စ့ၢ်ကီးဒီးပဒီပုၢ်ဝဲၢ် ပမိၢ်ပပၢ်ပသရၣ်သမါတနီၤ လၢအိၣ်လၢတၢ်လီၢ်အါပူၤအါတီၤ လၢယူာ်ဃီၤဆူတၢ်ဟ့ၣ်သ့ၣ်တဖၣ်အကလုာ်ကလုာ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ကစၢ်ဖိမုၣ်ဖိခွါသ့ၣ်တဖၣ်အံၤန့ၣ် တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ဆိၣ်ဂ့ၤဘၣ်အီၤမ့ၢ်သ့ၣ်တၢ်အိၣ်မူထူထူတီတီကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်က့ၤပတိၢ်မၤဘူၣ် ဒီးဆိၣ်ဂ့ၤဘၣ်က့ၤပဝဲကိးဒံးနီၢ်ဂၤဒဲး လၢပခိၣ်သးဘိယ့ၣ်ၡူးခရံာ်မံၤ ပဃ့နၤ ပစံးဘျုးနၤဒီးပလုၢ်ထီၣ်ပတိၢ်မၤဘူၣ်ဆူနအိၣ်လီၤပၢ်ဧၢ, အၤမ့ၣ်. တချုးလၢပလဲၤလၢတၢ်ထုကဖၣ်အဆၢကတီၢ်ဒံးဘၣ်ဒီး, ပစံးဘျုးစံးဖှိၣ်ဘၣ်က့ၤ ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မး, ဒီးဒ်န့ၣ်အသိး ပစံးဘျုးဘၣ်စ့ၢ်ကီးပတံၤသရၣ်လၢအဝဲဟ့ၣ်ခီဟ့ၣ်နီၤပှၤလၢတၢ်လဲၤခီဖျိတၢ်အုၣ်သးမ့ၢ်ဂ့ၤ, ဒီးဒ်န့ၣ်အသိး ပစံးဘျုးဆိစ့ၢ်ကီးခဲကၢၣ်လၢပသရၣ်လၢကဃ့ဘါထုကဖၣ်န့ၢ်တၢ်လၢပဂီၢ်မ့ၢ်ဂ့ၤ, ပသရၣ်ဒိၣ်လၢကဟ့ၣ်ပှၤလၢတၢ်ဆိၣ်ဂ့ၤမ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မး, ဒီးဒ်န့ၣ်အသိး စံးဘျုးဘၣ်စ့ၢ်ကီးယွၤအပှၤဂီၢ်မုၢ် စီဆှံကိးဒံးနီၢ်ဂၤဒဲးန့ၣ်လီၤ. ဒ်သုမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ် လၢမုၢ်လၢ်တၢ်လၢကစၢ်သးဘိယွၤအအိၣ်အသိးန့ၣ်, သုကဒိးန့ၢ်ဘၣ်ဝဲဂ့ၤဘၣ်လၢလၢပှဲၤပှဲၤ မ့ၢ်တၢ်ဆၢဂ့ၤဆၢဝါ, ဒီးကစၢ်သးဘိယွၤတၢ်ဆိၣ်ဂ့ၤထူထူတီတီအါ ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၣ်ကဲပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. ခဲအံၤန့ၣ် ပကသးဝံၣ်တၢ်ထုကဖၣ်အဆၢကတီၢ်ထဲတဆၢ မ့ၢ်ဝံၤ ပသရၣ်ဟ့ၣ်သါကဆှၢပှၤလၢတၢ်ထုကဖၣ် မ့ၢ်ဝံၤဒီး ပသရၣ်ဒိၣ်ကဟ့ၣ်ပှၤလၢတၢ်ဆိၣ်ဂ့ၤန့ၣ်လီၤ. တၢ်ထုကဖၣ်အဆၢကတီၢ်တဖၣ် ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ မၤပျၢ်ကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်မၤယၤနီၢ် ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ် ပဃ့ဘါထုကဖၣ်. ပၢ်သးဘိယွၤဧၢ, ပစံးဘျုးကစၢ်ဒိၣ်မးန့ၣ်လီၤ. ကစၢ်ဆိၣ်ဂ့ၤပၢဆှၢခူပ့ၢ်က့ၤအပဝဲသ့ၣ်တဖၣ်ကိးဂၤဒဲး လၢပသးသမူအတၢ်လဲၤ တုၤလီၤလၢဆၢကတီၢ်နၣ်ရံၣ်ခဲအံၤ, ပလၢပှဲၤဒီးယွၤဘျုးဖှိၣ်တၢ်ဆိၣ်ဂ့ၤ အဘူးကတၢၢ်, ပကွၢ်ကဒါက့ၤတၢ်အိၣ်မူလၢတနံၤအံၤ, စးထီၣ်လၢပမံပၢၢ်ထီၣ်တုၤလၢဆၢကတီၢ်နၣ်ရံၣ်ခဲအံၤကစၢ်ဧၢ, နဘျုးနဖှိၣ်နတၢ်ဆိၣ်ဂ့ၤအသီသ့ၣ်တဖၣ်လၢအိၣ်ကတဲာ်ကတီၤသးလၢပဂီၢ်, နကတဲာ်ကတီၤန့ၢ်ပှၤလၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးတကးဒံးဘၣ် နအိၣ်ဒီးတၢ်အၢၣ်လီၤလၢပဝဲသ့ၣ်တဖၣ်အဂီၢ်, ကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲးတုၤတၢ်အဆိကတၢၢ်အဃိဒီး, ကစၢ်သးဘိယွၤဧၢ, ပစံးဘျုးက့ၤကစၢ်ဒိၣ်မးန့ၣ်လီၤ. မ်ယွၤမ့ၢ်ဘၣ်တၢ်စံးထီၣ်ပတြၢၤ ဒီးဘၣ်တၢ်မၤလၤကပီၤအီၤစိၤစိၤဃၣ်ဃၣ်န့ၣ်တက့ၢ်. သးခုဒီးစံးဘျုးကစၢ် လၢကစၢ်အိၣ်ဒီးပှၤလၢတၢ်ဘူၣ်တၢ်ဘါဒီတကတီၢ်ညါ တုၤလၢဆၢကတီၢ်နၣ်ရံၣ်ခဲအံၤ, ဒီးပအိၣ်ဒီးကစၢ်အဖိခွါ လၢပာ်ဖျါထီၣ်တၢ်အုၣ်သးတၢ်လဲၤခီဖျိ လၢကစၢ်တၢ်မၤဂ့ၤအီၤ, ဒီးကစၢ်အဘျုးအဖှိၣ်လၢဘၣ်အီၤသ့ၣ်တဖၣ်လီၤ. လၢဒီပုၢ်ဝဲၢ်ခဲလၢာ်အကျါန့ၣ် မ့ၢ်တၢ်သးဆိ, ဒီးမ့ၢ်စ့ၢ်ကီးကစၢ်အဖိခွါတဂၤလၢမၤလိဘၣ် ကစၢ်အကလုၢ်ကထါတၢ်မ့ၢ်တၢ်တီလၢကၠိစီဆှံ, ဒီးလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီးန့ၣ် ဟ့ၣ်လီၤဘၣ်အဒံးအသး တုၤလၢမုၢ်မဆါတနံၤညါအံၤ, ဒီးတကးဒံးဘၣ် တၢ်အိၣ်မူတၢ်လဲၤခီဖျိသ့ၣ်တဖၣ် မ့ၢ်အိၣ်အကလုာ်ကလုာ်မျိုးမျိုးဘၣ်ဆၣ်သနာ်က့ဒီး အဝဲဒၣ်တလဲၤဒံးအတၢ်ဂံၢ်တၢ်ဘါ ဒီးအတၢ်ကူၣ်တၢ်ဆးအသိးဘၣ်. မ့မ့ၢ်တခီ ဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤ တၢ်လၢတသ့ဒီးအီၤသ့ၣ်တဖၣ်အဖီခိၣ်န့ၣ်ကစၢ် အဝဲဒၣ်ဃ့နၤ ဒီးအုၣ်အသးလၢတနံၤညါကစၢ်ယွၤဒုးလၢထီၣ်ပှဲၤထီၣ်က့ၤအီၤ, အဃိဒီးကစၢ်သးဘိယွၤဧၢ, ကစၢ်ကဆိၣ်ဂ့ၤဘၣ် ပတံၤသရၣ်လၢအုၣ်အသးလၢ ဆၢကတီၢ်နၣ်ရံၣ်ခဲအံၤ, ဒီးကစၢ်ဆိၣ်ဂ့ၤက့ၤ ဖိမုၣ်ဖိခွါ ဟံၣ်ဖိဃီဒူၣ်ဖိထၢဖိလံၤမုၣ်လံၤခွါပၢ်လၢအဘၣ်ထွဲကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးကစၢ်လီၤ. ပချုးန့ၢ်ကဒီး မိၢ်အမုၢ်နံၤအနွံဒ်သိးအံၤ လၢကစၢ်ကတဲာ်ကတီၤန့ၢ်ပှၤ ဒီးပသ့ၣ်ညါဘၣ်လီၤ. လီၤဆီဒၣ်တၢ် မိၢ်အမုၢ်နံၤဒ်သိးအံၤန့ၣ်ဒီး မိၢ်သ့ၣ်တဖၣ်အဂီၢ်လီၤလီၤဆီဆီ ပအဲၣ်ဒိးဃ့သ့ၣ်ညါကိးထီၣ်ရၤသးညီဆူကစၢ်အအိၣ်န့ၣ်လီၤ. မိၢ်တနီၤလၢသူၣ်က့သးပှၢ်မံတူၢ်ပှၢ်ထီၣ်အဆၢကတီၢ် လဲၤတတုၤက့ၤတတုၤလၢၤဘၣ်. ဘၣ်ဆၣ်ကစၢ်ဧၢ, တၢ်ဂံၢ်တၢ်ဘါလၢနီၢ်ခိ မ့ၢ်ဆံးစှၤဘၣ်ဆၣ်သနာ်က့ဒီး ပထံၣ်ဘၣ်လၢမ့ၢ်မိၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢဆူၣ်လၢသူၣ်လၢသးလီၤ. အဃိဒီး အဝဲသ့ၣ်တဖၣ်အတၢ်အိၣ်မူ ကစၢ်အံးကွၢ်ပၢဆှၢဒီးဆိၣ်ဂ့ၤဘၣ်, ဒီးကတဲာ်ကတီၤန့ၢ်အီၤတၢ်ဂံၢ်တၢ်ဘါခူသူၣ်လၢခီဖျိလၢကစၢ် ဒီးဟ့ၣ်ဘၣ်အဝဲသ့ၣ်လၢတၢ်ဂံၢ်တၢ်ဘါအသီစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ဆိၣ်ဂ့ၤဘၣ်စ့ၢ်ကီးဒ်မိၢ်လၢအိၣ်ဒီး ယိာ်ဒ့အချံအသၣ် လၢကစၢ်ကတဲာ်ကတီၤန့ၢ်အီၤသ့ၣ်တဖၣ်လီၤ. ကစၢ်သးဘိယွၤဧၢ, မိၢ်ဒီးဖိကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးတုၤတၢ်ဆၢကတီၢ်မ့ၢ်ဘၣ် လၢဘၣ်အိၣ်ဖျဲၣ်ဆံးစၢ်န့ၣ်ဒီး တၢ်ခဲလၢာ်ကဘၣ်လီၢ်ဘၣ်စး ကလဲၤအသးလၢအဂ့ၤအဝါ ကသ့ကန့ၢ်အဂီၢ် မၤစၢၤဒီးကွၢ်က့ၤန့ၣ်တက့ၢ်. ဒ်န့ၣ်အသိးလီၤ. ဆိၣ်ဂ့ၤဘၣ်စ့ၢ်ကီးဒ်မိၢ်သးစၢ်, မိၢ်သးပှၢ်, ဒီးမိၢ်မုၣ်ကမဲသ့ၣ်တဖၣ်, ယွၤဧၢ, ပလုၢ်ထီၣ်အးလီၤက့ၤလၢကစၢ်အစုပူၤလီၤ. မိၢ်သ့ၣ်တဖၣ် မ့ၢ်ပှၤလုၢ်ဒိၣ်ပှ့ၤဒိၣ် လၢပဝဲဒၣ်ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အဂီၢ်န့ၣ်လီၤ. ကစၢ်ဧၢ, မိၢ်မ့ၢ်တအိၣ်န့ၣ်ဒီး တမ့ၢ်တၢ်လၢတၢ်ပှဲၤအသိးန့ၣ်, မုၢ်ဆါတနံၤညါအံၤပထံၣ်ဘၣ် လၢလီၤဆီဒၣ်တၢ်ဖိမုၣ်ဖိခွါသ့ၣ်တဖၣ်စ့ၢ်ကီးန့ၣ်, လၢတၢ်လူၤဖဲသး မၤဖဲသး လၢတၢ်မူဒံးတၢ်ဘၣ်သးအဖီခိၣ်န့ၣ်, မိၢ်သ့ၣ်တဖၣ်စ့ၢ်ကီးအိၣ်ဒီး တၢ်သူၣ်ဘၣ်တံာ်တာ်သးဘၣ်တံာ်တာ် မဲာ်ထံမဲာ်နိသ့ၣ်တဖၣ်ဘၣ်ယွၤဝဲဒၣ်အဃိဒီး, ကစၢ်ဧၢ, ဆိၣ်ဂ့ၤဆိၣ်ဝါက့ၤမိၢ်သ့ၣ်တဖၣ်ကိးဒံနီၢ်ဂၤဒဲး လၢဘၣ်လဲၤခီဖျိ ကွၢ်ဆၢၣ်မဲာ် တၢ်ဂ့ၢ်ကီသ့ၣ်တဖၣ် လၢတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ် ဒီးလၢတၢ်သူၣ်တမုာ်သးတမုာ်သ့ၣ်တဖၣ်အံၤန့ၣ်, ကစၢ်ကမၤပှဲၤက့ၤန့ၢ်အဝဲသ့ၣ် လၢတၢ်သူၣ်ခုသးခု, တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ, တၢ်သူၣ်မံသးမုာ်လၢခီဖျိလၢကစၢ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဆၢကတီၢ်နၣ်ရံၣ်ဒ်သိးအံၤလၢပဆၢဂ့ၤဆၢဝါဘါထုကဖၣ်လၢမိၢ်သ့ၣ်တဖၣ်အဂီၢ်န့ၣ်ဒီး, ပသ့ၣ်နီၣ်ဘၣ်စ့ၢ်ကီးဒ်မိၢ်တနီၤလၢဘၣ်အိၣ်လၢတၢ်ဖီၣ်ဃာ်စၢဃာ်အလီၢ်လီၤ. ကစၢ်သးဘိယွၤဧၢ, တၢ်ကမၣ်တအိၣ်ဘၣ်, ဘၣ်ဆၣ်သနာ်က့ဒီးလၢတၢ်ဖီၣ်ဃာ်စၢဃာ်အလီၢ် ဘၣ်တၢ်ဂုာ်ဆူၣ်ဖီၣ်န့ၢ်အီၤလၢတၢ်တတီတလိၤသ့ၣ်တဖၣ်အပူၤအိၣ်ဝဲဒၣ်. အဃိဒီးကစၢ်ဧၢ, မ့ၢ်တတြီဘၣ်ကစၢ်တၢ်ဆိၣ်ဂ့ၤအကျဲအဃိဒီး, ကစၢ်ကတဲာ်ကတီၤန့ၢ်အဝဲသ့ၣ်တၢ်ထူၣ်ဖျဲးအစိကမီၤ, ဒီးထူၣ်ဖျဲးထီၣ်ဘၣ်က့ၤဝဲဂ့ၤဂ့ၤဘၣ်ဘၣ်အဂီၢ်စ့ၢ်ကီးန့ၣ်, မၤစၢၤန့ၣ်တက့ၢ်. ဒီးကစၢ်သးဘိယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် မိၢ်လၢ အိၣ်လၢထံဂၤကီၢ်ဂၤ လၢအိၣ်ယံၤဒီးထံပကီၢ် လၢတၢ်အိၣ်တၢ်ဆိးအပူၤမ့ၢ်ဂ့ၤ, လၢတၢ်လဲၤဒီးဖံးမၤတၢ်အပူၤမ့ၢ်ဂ့ၤ ကိးဒံနီၢ်ဂၤဒဲး, ဒီးလီၤဆီဒၣ်တၢ် လၢတၢ်ဘူၣ်တၢ်ဘါဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ် ပထံၣ်ဘၣ် ပမိၢ်ပဖံသ့ၣ်တဖၣ် လၢဘူၣ်သကိးဘါသကိးတၢ်, ဒီးတနီၤန့ၣ် ပထံၣ်ဘၣ်လၢအိၣ်လၢ Facebook live stream အပူၤ, တနီၤစ့ၢ်ကီး ကအိၣ်လၢ YouTube အပူၤလီၤ. ဒီးတနီၤန့ၣ် ပထံၣ်ဖျါအီၤလၢ Zoom အပူၤ, အဃိဒီးကစၢ်ဧၢ, ဆိၣ်ဂ့ၤဘၣ်မိၢ် ဒီးဖံသ့ၣ်တဖၣ်ကိးဒံနီၢ်ဂၤဒဲး လၢအဝဲသ့ၣ်အတၢ်သူၣ်ဘူသးစူၤ ကစၢ်ခီၣ်ထံးမဲာ်ညါ လၢတၢ်ရ့လိာ်သးဒီးကစၢ်ယွၤအိၣ်ဒီး တၢ်ဆီၣ်လီၤသးနီၢ်နီၢ်အပူၤန့ၣ် တၢ်လၢအလိၣ်ဒီးအဝဲသ့ၣ်တဖၣ် ကစၢ်ကကတဲာ်ကတီၤဒီးဆိၣ်ဂ့ၤဆိၣ်ဝါမၤစၢၤမၤလၢပှဲၤက့ၤ ဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ပစံးဘျုးကစၢ်လၢကစၢ်အတၢ်ကတဲာ်ကတီၤသ့ၣ်တဖၣ်အါမးအကျါန့ၣ် ကစၢ်ကတဲာ်ကတီၤန့ၢ်ပှၤ မူခိၣ်မူလါ, ဒီးတနံၤညါအံၤဒၣ်လဲာ်န့ၣ် ပထံၣ်ဘၣ်လၢတၢ်စူၤလီၤ, ဒီးတၢ်ခုၣ်လၢဘူၣ်သကိးဘါသကိးတၢ် ပရ့လိာ်ဘၣ်ပသးဒီးကစၢ်ယွၤ, ဘၣ်ဆၣ်သနာ်က့ဒီးကစၢ်ဧၢ ပဒီပုၢ်ဝဲၢ်သ့ၣ်တဖၣ် တံၤသကိးသ့ၣ်တဖၣ်တနီၤလၢ အိၣ်လၢကီၢ်ပယီၤ မုၢ်လီၤနုာ်တခီပၤ, ဘၣ်လၢထံတၢ်ဆွ့တခီပၤ, အဝဲသ့ၣ်အိၣ်ဒီးတၢ်ဟ့ၣ်ပလီၢ်အဝဲသ့ၣ်လၢဘၣ်ဃးဒီး ကလံၤလပီသ့ၣ်တဖၣ်န့ၣ်လီၤ. အဃိဒီးကစၢ်သးဘိယွၤဧၢ, ကစၢ်ကကတဲာ်ကတီၤန့ၢ်အဝဲသ့ၣ်တဖၣ် လၢတၢ်အိၣ်တၢ်ဆိးအလီၢ်အကျဲ, ကစၢ်ကကတဲာ်ကတီၤန့ၢ်အဝဲသ့ၣ်လၢတၢ်ဘံၣ်တၢ်ဘၢ ဒီးကစၢ်ကလဲၤတၢ်ဒီးအဝဲသ့ၣ်တဖၣ် လၢတၢ်အိၣ်ကတဲာ်ကတီၤအသး လၢကလံၤလပီသ့ၣ်တဖၣ် အတၢ်ကဟဲမၤဘၣ်ဒိဘၣ်ထံးအဖီခိၣ်စ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ, ပလိၣ်ဘၣ်ကစၢ်အတၢ်မၤစၢၤ လၢလီၤဆီဒၣ်တၢ် ထံပကီၢ်အံၤ လၢအပှဲၤဒီးတၢ်တဃူတဖိးတမုာ်တခုၣ်လီၤ. ပှၤလၢအမၤဃူမၤဖိးဒီးမၤမုာ်မၤခုၣ်ထီၣ်က့ၤတၢ်သ့ဒုန့ၣ် မ့ၢ်ထဲဒၣ်ကစၢ်တဂၤလီၤ. အဃိဒီးကစၢ်ဧၢ, နကဆိၣ်ဂ့ၤဘၣ်ထံကီၢ်, ဒီးတမ့ၢ်ပထံပကီၢ်ဘၣ်, မ့ၢ်ဒၣ်ကစၢ်ထံကီၢ်, ဒီးမ့ၢ်ဒၣ်ကစၢ်အစုတၢ်ဘၣ်တ့န့ၣ်လီၤ. အဃိဒီး ကစၢ်ကဒုးဃူဖိးက့ၤထံကီၢ်, ဒီးတကးဒံးဘၣ် ထံဖိကီၢ်ဖိသ့ၣ်တဖၣ်လၢအိၣ်လၢထံကီၢ်အံၤပူၤစ့ၢ်ကီးန့ၣ် ကဒိးန့ၢ်ဘၣ်သးတၢ်ဃူတၢ်ဖိး တၢ်မုာ်တၢ်ခုၣ်လၢလၢပှဲၤပှဲၤ လၢတနံၤဘၣ်တနံၤတၢ်အိၣ်မူပူၤ ဘါထုကဖၣ် ဒီးဃ့သ့ၣ်ညါကိးထီၣ်တၢ်သးညီဆူကစၢ်အအိၣ်စ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, တနံၤညါအံၤဒ်အမ့ၢ်မိၢ်အမုၢ်နံၤအသိးန့ၣ်ဒီး ပအိၣ်စ့ၢ်ကီးဒီးခရံာ်တၢ်အိၣ်ဖှိၣ်သ့ၣ်တဖၣ် လၢကမၤလၤကပီၤမိၢ်အမုၢ်နံၤ တၢ်ဘူၣ်တၢ်ဘါ တၢ်အဆၢကတီၢ်တကတီၢ်ဘၣ်တကတီၢ် ဃုာ်ဒီးတၢ်အဲၣ်တၢ်ကျဲၤလီၤဆီသ့ၣ်တဖၣ်အဖီခိၣ်န့ၣ် ကစၢ်လုၢ်လီၤလၢတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ ဒီးတ တၢ်ဘူၣ်တၢ်ဘါတကတီၢ်ဘၣ်တကတီၢ်န့ၣ် ကလဲၤအသးလၢအဂ့ၤအဝါဘၣ်ဘျီးဘၣ်ဒါဘၣ်လီၢ်ဘၣ်စးမၤစၢၤန့ၣ်တက့ၢ်. လီၤဆီဒၣ်တၢ်မိၢ်သ့ၣ်တဖၣ် ကဒိးန့ၢ်ဘၣ်တၢ်သူၣ်ခုသးခု, ကဒိးန့ၢ်ဘၣ်တၢ်သူၣ်မံသးမုာ်လၢလၢပှဲၤပှဲၤ လၢတနံၤညါအံၤတၢ်အိၣ်မူ ဒီးဆူညါတုၤတၢ်လၢတၢ်ပှဲၤတစုကသ့ကန့ၢ်အီၤစ့ၢ်ကီး ဆိၣ်ဂ့ၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်ပှၤဘၣ်ဆူးဘၣ်ဆါ, ပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲဘၣ်သုးလီၢ်သုးကျဲသ့ၣ်တဖၣ် ဒီးပှၤလၢ ဘၣ်လဲၤခီဖျိကွၢ်ဆၢၣ်မဲာ်တၢ်လီၤမိၢ်လီၤမၢ်, ဒီးတၢ်ဘၣ်မိၢ်ဘၣ်မးသ့ၣ်တဖၣ်, ဒီးဟံၣ်ဖိဃီဒူၣ်ဖိတနီၤနီၤ အိၣ်ဒီးတၢ်ဂ့ၢ်ကီခဲလီၤ. အဘူးကတၢၢ် မဟါနံၤဟါခီန့ၣ်ဒီး ပသ့ၣ်ညါဘၣ်လၢပဝဲၢ်မုၣ် မးဖျါဃံလၤနီၢ်ကစၢ်ဒၣ်ဝဲ အဝဲဒၣ်ဘၣ်ဒိဘၣ်ထံးဒီး သိလ့ၣ်အဃိဒီးကစၢ်ဧၢ, ကစၢ်ကဆိၣ်ဂ့ၤဒီးမၤဘျါက့ၤပူၤလီၢ်ပူၤကျဲသ့ၣ်တဖၣ်, ဒီးတၢ်ဆူးတၢ်ဆါလၢဘၣ်လဲၤခီဖျိဝဲသ့ၣ်တဖၣ်အဖီခိၣ် ကစၢ်ကလုၢ်လၢဂၤလီၤ ဒီးကစၢ်ကမၤဘျါက့ၤအီၤ, ဒီးဒ်န့ၣ်အသိးလီၤ. ဟံၣ်ဖိဃီဒူၣ်ဖိထၢဖိလၢပပာ်ဖျါထီၣ်သ့ၣ်တဖၣ်စ့ၢ်ကီး ကစၢ်ကမၤဘၣ်လီၢ်ဘၣ်စးန့ၢ်အတၢ်လဲၤခီဖျိ အတၢ်ဂ့ၢ်ကီခဲလၢဘၣ်လဲၤခီဖျိဝဲသ့ၣ်တဖၣ်, ဒီးကစၢ်ကဒုးလၢထီၣ်က့ၤအဝဲသ့ၣ်တဖၣ် ခီဖျိလၢကစၢ်အတၢ်အဲၣ်တၢ်သးကညီၤလၢခီဖျိလၢကစၢ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပှၤလၢအဟ့ၣ်မၤဘူၣ်မၤတီၢ်ယူာ်ဃီၤအစုတၢ်ဟ့ၣ်လၢတၢ်ထုကဖၣ်ဆၢဂ့ၤဆၢဝါ လၢနီၢ်ခိနီၢ်ကစၢ်လၢတၢ်ဖံးတၢ်မၤတဘျီဘၣ်တဘျီအပူၤ, ဒီးတနီၤလၢတၢ်အီၣ်တၢ်အီတၢ်ကူတၢ်သိးသ့ၣ်တဖၣ် လၢအဲၣ်ဘၣ်ခရံာ်တၢ်အိၣ်ဖှိၣ် ဒီးအဲၣ်ဘၣ် တၢ်သးခုကစီၣ်တၢ်ဖံးတၢ်မၤ ကိးဒံနီၢ်ဂၤဒဲးကစၢ်ဧၢ, နကမၤပှဲၤက့ၤ တၢ်လၢအလၢာ်ဘူၣ်လၢာ်စ့ၤသ့ၣ်တဖၣ်, တနီၤလၢတၢ်ဂံၢ်တၢ်ဘါ ကစၢ်ကမၤပှဲၤက့ၤ တၢ်ဟ့ၣ်ဆူၣ်ဘါဆူၣ်လၢခီဖျိလၢကစၢ် ဒီးတနီၤန့ၣ်လၢကျိၣ်လၢစ့ ကစၢ်ကဒုးထုးထီၣ်တီထီၣ်အဝဲသ့ၣ်တဖၣ်အစးတဖၣ်အစး တုၤတၢ်လၢတၢ်ပှဲၤတစုစ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပဒီပုၢ်ဝဲၢ်သ့ၣ်တဖၣ်လၢဟ့ၣ်လီၤသးလၢမုာ်သးမၤကျိၤတၢ်ဖံးတၢ်မၤသ့ၣ်တဖၣ်ကိးဂၤဒဲး, ဆၢကတီၢ်တၢ်အိၣ်သး ကလံၤမုၢ်သီၣ်ဂီၤတဘၣ်လီၢ်ဘၣ်စးဘၣ်အဃိဒီး လၢတၢ်လဲၤတၢ်က့ၤအပူၤဒၣ်လဲာ်န့ၣ် ကစၢ်ကံၢ်ထွဲကွၢ်ထွဲပၢဆှၢအဝဲသ့ၣ်, ဒီးဖဲအဝဲသ့ၣ်ဆၢထူးတၢ်အလီၢ်န့ၣ်ဒီး ကဆၢထူးဘၣ်ဝဲ, ဒီးကဟ့ၣ်ခီဟ့ၣ်နီၤ မၤစၢၤဘၣ်တၢ်အဂ့ၤကတၢၢ် ဒုးပူၤဒုးဖျဲးအဝဲသ့ၣ်လၢကယဲၢ်မ့ၢ်တၢ်အၢတၢ်သီ, တၢ်ကီတၢ်ခဲ, တၢ်တြီမၤတံာ်တာ် ကလုာ်ကလုာ်မျိုးမျိုးစ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, ဆၢကတီၢ်နၣ်ရံၣ်ခဲလၢာ် ပတၢ်ဘူၣ်ထီၣ်ဘါထီၣ်ကစၢ်ယွၤအပူၤဒီး ပအိၣ်ဒီးတၢ်စံးထီၣ်ပတြၢၤ ခီဖျိလၢတၢ်သူၣ်ဝံၣ်သးဆၢမ့ၢ်ဂ့ၤ, လၢတၢ်ဒ့တၢ်ဝံအပီးအလီသ့ၣ်တဖၣ်မ့ၢ်ဂ့ၤ, ကစၢ်ဧၢ, ကမ့ၢ်တၢ်လုၢ်မူစီဆှံ လၢအဘၣ်ကစၢ်အသး, ဒီးကစၢ်ကတူၢ်လိာ်ဘၣ်တၢ်စံးထီၣ်ပတြၢၤအံၤ, ဒီးခါဆူညါသိၣ်လိပှၤလၢပကမူဒီးစံးထီၣ်ပတြၢၤမၤလၤကပီၤကစၢ်ယွၤ, ဒီးဒ်န့ၣ်အသိးလီၤ. ယွၤအကလုၢ်ကထါ, ဒီးဒ်န့ၣ်အသိးတၢ်အုၣ်သးသ့ၣ်တဖၣ်လၢတနံၤညါပနၢ်ဟူစ့ၢ်ကီးန့ၣ်, ပသုတမ့ၢ်ပှၤလၢနၢ်ဟူဒီးဝံၤတဂ့ၤလၢတၢ်အိၣ်မူထွဲမၤထွဲအဂီၢ်စ့ၢ်ကီးန့ၣ်, ကစၢ်ကတိၤတၢ်ဒီးပှၤထီဘိတဘိယူၢ်ဃီ, ကစၢ်အသးစီဆှံကမၤတၢ်လၢပဝဲကိးဒံနီၢ်ဂၤဒဲးအပူၤ, ဒီးကစၢ်ကဟ့ၣ်ပှၤလၢသးစိကမီၤ လၢပတၢ်အိၣ်မူတၢ်လဲၤတၢ်က့ၤတၢ်ဖံးတၢ်မၤခဲလၢာ်အပူၤစ့ၢ်ကီးန့ၣ်တက့ၢ်. ဒီးကစၢ်ဧၢ, တၢ်ထုကဖၣ်သကွံာ်ကညး လၢဘၣ်တၢ်စိာ်ဆှၢထီၣ်ခဲလၢာ်စ့ၢ်ကီးန့ၣ်, ကစၢ်ကသးကညီၤဒီးတူၢ်လိာ်ဒိကနၣ်ဘၣ် ဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ယွၤဧၢ, ဆိၣ်ဂ့ၤက့ၤ ပှၤလၢမၤသကိးတၢ် ပနီၢ်သရၣ်မုၣ်လၢပလီၢ်ဆ့ၣ်နီၤမ့ၢ်ဂ့ၤ, ဒီးဒ်န့ၣ်အသိး ပပုၢ်သ့ၣ်တဖၣ်လၢကွၢ်ထွဲန့ၢ်ပှၤစဲးဖီကဟၣ်, ဒီးယွၤအပှၤမိၢ်ကိးဂၤဒဲးလၢတနံၤညါဟဲဒီးသူၣ်ဘုသးဆူကစၢ်အခီၣ်ထံးမဲာ်ညါ လၢတၢ်ဆီၣ်လီၤအသးလၢကစၢ်အမဲာ်ညါနီၢ်နီၢ် လၢတၢ်ကွၢ်ရၤသးကညီၤဆူကစၢ်အအိၣ် လၢသးတဖျၢၣ်ဃီ လၢတၢ်ထုကဖၣ်အဆၢကတီၢ်ဒ်သိးအံၤန့ၣ် တၢ်လၢအလိၣ်ဒီးအဝဲသ့ၣ်တဖၣ် ကအိၣ်ဂၤမံၤဂၤမံၤစ့ၢ်ကီးန့ၣ်လီၤ. အိၣ်တဒၢလၢကစၢ်အမဲာ်ညါတသ့ဘၣ်, ဒီးတၢ်လၢအလိၣ်ဒီးခရံာ်တၢ်အိၣ်ဖှိၣ်အံၤစ့ၢ်ကီး ကအိၣ်အါမးလီၤ. ကစၢ်ဧၢ, တၢ်လၢ နတထံၣ်တူၢ်ကွၢ်ဖျါသ့ၣ်ညါန့ၣ် တအိၣ်နီတမံၤဘၣ်, နသ့ၣ်ညါတၢ်ခဲလၢာ်န့ၣ်လီၤ. အဃိဒီး ဒ်အကြၢးအသိး ဒ်တၢ်ဘၣ်ကစၢ်အသး ကစၢ်တဲတီဒီးဆိၣ်ဂ့ၤဆိၣ်ဝါမၤစၢၤမၤလၢပှဲၤဘၣ် ဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ခီမဆၢ နၣ်ရံၣ် 10 ပအိၣ်ဒီး မုၢ်ထူၣ်တၢ်ဘူၣ်တၢ်ဘါအဆၢကတီၢ်, ဒီးဟါခီ 3 နၣ်ရံၣ်စ့ၢ်ကီး ပအိၣ်ဒီးကျဲးစၢးကရၢတၢ်ဘူၣ်တၢ်ဘါအဆၢကတီၢ်ဃုာ်ဒီး တၢ်မၤလၤကပီၤမိၢ် တၢ်ရဲၣ်တၢ်ကျဲၤသ့ၣ်တဖၣ်စ့ၢ်ကီးအိၣ်ဝဲဒၣ်အဃိဒီး ကစၢ်ဧၢ ပဒိးအးလီၤဆိ တၢ်ဘူၣ်တၢ်ဘါအဆၢကတီၢ်အံၤ လၢလၢပှဲၤပှဲၤလၢကစၢ်အစုပူၤလီၤ. ကစၢ်ကဆိၣ်ဂ့ၤ ဒီးကစၢ်ကလဲၤတၢ်, ဒီးကစၢ်သးမုၢ်စီဆှံကလီၤဘၣ်လၢပှၤလၢကမၤသကိးတၢ် တီခိၣ်ရိၣ်မဲဒီးဆှၢယွၤအပှၤမုၣ်ကိးဂၤဒဲး လၢတၢ်ဘူၣ်တၢ်ဘါတကတီၢ်ဘၣ်တကတီၢ်စ့ၢ်ကီးန့ၣ်တက့ၢ်. ယွၤပကစၢ်သးဘိဧၢ, ဆၢကတီၢ်နၣ်ရံၣ်ခဲအံၤ ဘါထုကဖၣ်ဃ့သ့ၣ်ညါ ကိးရၤသးညီဆူကစၢ်အအိၣ်လီၤ. တမ့ၢ်တၢ်လၢတၢ်ပှဲၤဘၣ်. တၢ်လၢတၢ်ပှဲၤန့ၣ်မ့ၢ်ထဲဒၣ်ကစၢ်လီၤ. ယွၤဧၢ, သးကညီၤတူၢ်ကွံာ်ညိကွံာ်တၢ်တလၢပှဲၤတၢ်ဟ့ၣ်ဆံးဘါစၢ်လၢအိၣ်ဒီးပှၤ, တူၢ်လိာ်ဒိကနၣ်ပတၢ်ထုကဖၣ်သကွံာ်ကညး ထဲလၢခရံာ်အမံၤအဃိ ပဃ့ဒီးပစံးဘျုးကစၢ်, လုၢ်ထီၣ်အးလီၤက့ၤ တၢ်အိၣ်မူတၢ်ဆၢထီၣ်ခဲလၢာ်လၢကစၢ်အစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဒိ ကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသးအါဂ့ၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ လၢအိၣ်ဒီးကစၢ်အံၤ ကလီၤဘၣ်လၢတနံၤအံၤ မိၢ်ကိးဒံနီၢ်ဂၤဒဲး, မိၢ်လၢဟဲတုၤမ့ၢ်ဂ့ၤ, မိၢ်လၢဟဲတတုၤမ့ၢ်ဂ့ၤ, လၢအိၣ်လၢလီၢ်မံခိၣ်သ့ၣ်တဖၣ်အဂီၢ်မ့ၢ်ဂ့ၤ, လၢအိၣ်လၢထံလီၢ်ကီၢ်ပူၤထံအကီၢ်ကိးဒံနီၢ်ဂၤဒဲးအလိၤ တနံၤညါအံၤ ကလီၤဘၣ်ဝဲဒၣ်လၢမိၢ်သ့ၣ်တဖၣ်အံၤအလိၤ, ဒီးကပှဲၤအံၤပှဲၤဘါ ထံၣ်ဘၣ်ဖိသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီ, ဒီးတနံၤညါအံၤကစၢ် ဖိမုၣ်ဖိခွါလၢဆှၢပှၤလၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲးအလိၤ, ယွၤအပှၤမုၣ်လၢအိၣ်လၢသရိာ်စိမိၤပူၤ လၢအိၣ်လၢ Zoom meeting လၢ Facebook live stream ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢဒံးထံကလ့ၢ်ဒံးမဲာ်အသိး, မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ် တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်.